ကဲ နံၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးကဒီးလၢ live ပူၤတဘျီ, ပဝဲဒၣ်ပဒိၣ်ထီၣ်န့ၣ် ပအိၣ်ဒီးပမိၢ်ပပၢ်, ဒီးလၢနီၢ်ခိနီၤ ပအိၣ်ဒီးပမိၢ်ပပၢ်, ဒီးပှၤလၢအအိၣ်ဒီးအမိၢ်ပၢ်, ဒ်န့ၣ်အသိး ပကြၢးလၢနီၢ်သးန့ၣ် ပကြၢးအိၣ်ဒီးပမိၢ်ပပၢ်လၢနီၢ်သးက့ၤ ယအဲၣ်ဒိးတဲဘၣ်. ပပှၤကညီတၢ်ဂံၢ်စၢ်အိၣ်ဝဲဒၣ်တၢ်သ့ၣ်တဖၣ်န့ၣ်, ပဝဲဒၣ်ပတၢ်ဂံၢ်စၢ်အိၣ်ဝဲဒၣ်တၢ်သ့ၣ်တဖၣ်န့ၣ်, အဃိန့ၣ် ပလိၣ်ဘၣ်ဝဲဒၣ်လၢဟီၣ်ခိၣ်လၢနီၢ်ခိပအိၣ်ဒီးပမိၢ်ပပၢ်အသိး, ဒီးလၢနီၢ်သးန့ၣ် ပကဘၣ်အိၣ်ဒီးပမိၢ်ပပၢ် ဒ်ဘၣ်မနုၤဃိလဲၣ်, နကဲဖိသၣ်လၢနီၢ်ခိအတၢ်အိၣ်မူတဂၤန့ၣ်, နကဲဖိသၣ်လၢနီၢ်ခိအတၢ်အိၣ်မူတဂၤန့ၣ်, နလိၣ်ဘၣ်ဝဲနမိၢ်နပၢ်လီၤ. နမိၢ်နက့ နကအီတၢ်နုၢ်ထံ နမိၢ်နပၢ်ဘၣ် take care နၤတမ့ၢ်ဧါ, လၢနီၢ်ခိတပၤ, ဒ်န့ၣ်အသိးလၢနီၢ်သးတပၤန့ၣ် နလိၣ်ဘၣ်ဝဲ, နကဘၣ်အိၣ်ဝဲဒၣ်ဒီးနမိၢ်နပၢ်လၢနီၢ်သး spiritual father ဒ်န့ၣ်အသိးပထံၣ်ဘၣ်တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ပကဘၣ်ဒိကနၣ်ဝဲဒၣ် နီၢ်သးအပၢ်, ဒ်သိး စီၤမိၤၡ့န့ၣ် အဝဲအမွေးထုတ်ဒီးဝဲစီၤယိၤၡူ, အဝဲန့ၣ်အနီၢ်သးအပၢ်, ဒီးပထံၣ်ဘၣ်နီၢ်သးအပၢ်န့ၣ် စီၤဘၤနၤဘၤန့ၣ် စီၤပီလူး, အဝဲစီၤပီလူးအနီၢ်သးအပၢ်, အဝဲစးထီၣ်မၤသကိးတၢ် ဒီးစီၤဘၤနၤဘၤ, ဒီးပထံၣ်ဘၣ် ဝံအ့လံၤၡါန့ၣ် ဒီးဝံအ့လံယၤ, အဝဲန့ၣ်နီၢ်သးအပၢ်, အဃိန့ၣ် ပလိၣ်ဘၣ်ဝဲနီၢ်သးအပၢ်, အဃိန့ၣ် စီၤၡမူၤအ့လးအနီၢ်ဆံးခါန့ၣ် ဒီးစီၤအ့လံ ထံၣ်ဧါ, အဝဲလဲၤမၤလိတၢ်လၢစီၤအ့လံအိၣ် လဲၤအိၣ်ဒီးစီၤအ့လံလၢနီၢ်ဆံးခါ, အန့ၣ်အမိၢ်ဒၢထီၣ်လၢသးစီဆှံနီၤ စီၤၡမူၤအ့လးန့ၣ်, အဃိန့ၣ် ပဝဲဒၣ်ကိးဒံဒီဂၤဒဲးန့ၣ် လၢနီၢ်ခိဒ်သိးပကဒိၣ်ထီၣ်ဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်တၢ်ကဟုကယာ်, ပလိၣ် နပၢ်နမိၢ်နပၢ်မ့ၢ်ဂ့ၤလၢနီၢ်ခိန့ၣ် နကဲထီၣ်ဖိ နဒိၣ်ထီၣ်နဖိ နလုၢ်ထီၣ်နဖိဂ့ၤ နဖိဂ့ၤအတၢ်အိၣ်မူတကဲပှၤဂ့ၤလီၤ. အၤမ့ၣ်. အဝဲန့ၣ်လၢနီၢ်ခိအတၢ်အိၣ်မူ, နမ့မ့ၢ်နီၢ်ခိအတၢ်အိၣ်မူလၢနဟးအီၣ်ဟုၣ်ယိာ်ဒီးနဖိတၢ်န့ၣ် နဖိန့ၣ်ကဟးအီၣ်ဟုၣ်လီၤ အတကဲပှၤလုၢ်လၢ်တဂ့ၤဘၣ်လီၤ. ဒ်န့ၣ်အသိးလၢနီၢ်သးတပၤဂ့ၤ, နမ့မ့ၢ်ပှၤတဂၤလၢအကဲနီၢ်သးပၢ်လၢ ဒိးန့ၢ်ဘၣ်ကစၢ်ယွၤအတၢ်ကိး, ဒီးဒိးန့ၢ်ဘၣ်ကစၢ်ယွၤအသးန့ၣ်, အဝဲန့ၣ်လီၤလၢနဖိလၢ နကလီၤစၢၤတၢ်လီၤ. အဝဲန့ၣ်သးဝဲန့ၣ် ဝံၣ်ညံၤဝဲန့ၣ်မၤတၢ်, ကမၤတၢ်လၢနပူၤလီၤ. အဃိန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ပထံၣ်ဘၣ်လၢ ဘၣ်မနုၤလဲၣ်, နအိၣ်လၢခိၣ်နၢ်အတၢ်ကဟုကယာ်အဖီလာ် နလိၣ်ဘၣ်ဝဲ, နကဲဖိသၣ်န့ၣ် တသ့ၣ်ညါတၢ်နီတမံၤဘၣ် လၢနီၢ်ခိ နကဲနီၢ်သးဂ့ၤ နလိၣ်ဘၣ်နမိၢ်နပၢ်လၢကသိၣ်လိနၤ နဲၣ်လိနၤ, ဒ်ကစၢ်ယွၤသိၣ်လိအီၤအသိးန့ၣ်, ဒ်အန့ၢ်ဘၣ်အမိၢ်ပၢ်လၢနီၢ်သးအသိးန့ၣ်, လၢ ဒ်န့ၣ်အသိးန့ၣ် နလိၣ်ဘၣ်နီၢ်သးအမိၢ်ပၢ်စ့ၢ်ကီးလီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဒ်သိးနလဲၤကျဲကလိၤ နလဲၤကျဲကဘၣ် ဒ်သိးတၢ်လၢနတသ့ၣ်ညါဘၣ် အဝဲကနဲၣ်ပၠးနၤ ကသိၣ်လိနၤ ကသီလိနၤ, အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. နလိၣ်ဘၣ်ဝဲနီၢ်သးမိၢ်ပၢ်လီၤ. ပလိၣ်ဘၣ်ဝဲပနီၢ်သးမိၢ်ပၢ်လီၤ. အဃိန့ၣ် ပှၤကိးဂၤဒဲးန့ၣ် ပမၤကစၢ်ယွၤတၢ်မၤန့ၣ် ပလိၣ်ဘၣ်နီၢ်သးမိၢ်ပၢ်လီၤ. နအိၣ်ဒီး ပမ့ၢ်ဘၣ်ကွၢ်လၢ နီၢ် ဘၣ်မနုၤဃိ ပထံၣ်ဘၣ်လၢ ခိၣ်နၢ် နမ့မ့ၢ်န့ၢ်ဘၣ် နမိၢ်ပၢ်လၢတဂ့ၤဘၣ်န့ၣ် လီၤလၢနၤဂ့ၤန့ၣ်တဂ့ၤဘၣ်အံၤလီၤ. လီၤလၢအဖိဂ့ၤ အလုၢ်လၢ်သကဲးပဝးသ့ၣ်တဖၣ်န့ၣ် ဝံၣ်ညံၤဝဲန့ၣ်, နမိၢ်ပၢ်မ့ၢ်ဟးအီၣ်ဟုၣ်တၢ်ဒီးလၢနီၢ်ခိတပၤဒီး တဲဒိမိၢ်ပၢ်မ့ၢ်ဟးအီၣ်ဟုၣ်တၢ်လၢနီၢ်ခိတပၤန့ၣ် လီၤလၢအဖိဂ့ၤ, နအီၣ်ဟုၣ်ယိာ်တၢ်ဒီးအဝဲအီၣ်ဟုၣ်ယိာ်တၢ် အဝဲနဟးကွဲအီၤ နသိၣ်လိအီၤတၢ်သ့ၣ်တဖၣ်န့ၣ် အဒိၣ်ထီၣ်ဒီးအမၤဝဲတၢ်န့ၣ်လီၤ. အဃိန့ၣ် တၢ်ဝဲန့ၣ်လီၤ လၢနီၢ်သးဂ့ၤ အလိၣ်စ့ၢ်ကီးလီၤ. ဒ်သိးနကဒိၣ်ထီၣ်အဂီၢ် နမိၢ်နပၢ်နီၢ်ခိ နဘၣ်ဒုးအီၣ်နတၢ်နုၢ်ထံ ဘၣ်ကွၢ်ထွဲနၤ ဘၣ်လဲၤဒဲဖၢ ဘၣ်မၤနအ့ၣ်, နလိၣ်ဘၣ်ဖဲနကဲဖိသၣ်နီၢ်ဆံး, နနီၢ်ဆံးဆၢကတီၢ်ခါလၢသူၣ်လၢသးခါန့ၣ်, အဝဲန့ၣ် လၢနီၢ်ခိတပၤန့ၣ် နီၢ်ဆံး တဆီတဆီ 4 နံၣ် 5 နံၣ် နံၣ်တုၤလၢ အဆံတုၤလၢလိၤဒဲဖၢ လိၤလၢကၠီမနုၤ အီၣ်အီၤလၢဂဲၤဆၢထၢၣ်ကယၢ်ခီန့ၣ် 18 နံၣ်မးလီၤ. ပှၤပျၢ်စူၤပျၢ်ခီန့ၣ် အန့ၣ်မးဒိၣ်တုာ်ခိၣ်ပှဲၤတမ့ၢ်ဒံးဘၣ် 18 နံၣ်န့ၣ် လၢ 20, 25 နံၣ်မး နလုၢ်အီၣ်လီၤနသးသ့ နဂဲၤဆၢထၢၣ်နဟူးနဂဲၤသ့, ဒ်န့ၣ်အသိးလၢနီၢ်သးတပၤန့ၣ် နလိၣ်ဘၣ်နီၢ်သးအပၢ်လၢ ကလုၢ်အီၣ်လုၢ်အီနၤ ကသိၣ်လိသီလိနၤလၢကစၢ်ယွၤအကလုၢ်ကထါအတၢ်မ့ၢ်တၢ်တီလီၤ. အဃိန့ၣ် ပအိၣ်ဖျဲၣ်ထီၣ်လၢခံစုတစုလၢနီၢ်သး ဝ့လ့ဝါလါယါန့ၣ် တပ့ၢ်ဘၣ်, တတဲနၤ နကဲဝံၣ်ညံၤ ဖိသၣ် နမိၢ်နပၢ်တအိၣ်ဘၣ် အဝဲန့ၣ် နကျဲကမၣ်လီၤ နဟးကျဲကမၣ်လီၤ. အဃိန့ၣ် ပလိၣ်ဘၣ်ဝဲနီၢ်သးမိၢ်ပၢ် လၢတၢ်ဂ့ၢ်အဃိန့ၣ် နအိၣ်ခိၣ်နၢ်မ့ၢ်တဂ့ၤဘၣ်န့ၣ် လီၤလၢနဖိန့ၣ် ကဲဝဲဒၣ် အဝဲမ့ၢ် အတၢ်ပာ်သူၣ်ပာ်သးဂ့ၤတဂ့ၤဘၣ်. ခိၣ်နၢ်အတၢ်သကဲးပဝး အတၢ်ပာ်သူၣ်ပာ်သးမ့ၢ်ဂ့ၤန့ၣ် လီၤလၢအဖိန့ၣ် အတၢ်ပာ်သူၣ်ပာ်သး အတၢ်ပာ်သကဲးပဝးဂ့ၤလီၤ. အဝဲန့ၣ် နအိၣ်လၢတၢ်အိၣ်ဖှိၣ်တဖျၢၣ်အပူၤန့ၣ် နခိၣ်နနၢ် နသရၣ် နတၢ်အိၣ်ဖှိၣ်သရၣ် မ့ၢ်ဂ့ၤန့ၣ် မ့မ့ၢ်ပှၤတဂၤဒီးလဲၤဒၣ်လၢသူၣ်လၢသးတဖၣ်န့ၣ် နတၢ်အိၣ်ဖှိၣ်သရၣ်မ့ၢ်လဲၤဒၣ်လၢသူၣ်လၢသးယီၤယီၤဒီး မ့မ့ၢ်ပှၤလၢအအဲၣ်ကစၢ်ယွၤ မ့မ့ၢ်ပှၤလၢအပျံၤကစၢ်ယွၤ မ့မ့ၢ်ပှၤလၢကစၢ်ယွၤဃုထၢအီၤဒီး ဒိးန့ၢ်ဘၣ်ကစၢ်ယွၤအသးနီၢ်နီၢ်ဒီး အဝဲန့ၣ် လီၤလၢအဖိဂ့ၤန့ၣ် အဝဲဝိညာဉ်ဝဲန့ၣ်ကူလၢအအိၣ်လီၤ. အၤမ့ၣ်, နီၢ်သးဝဲန့ၣ်ကူဝဲလၢအအိၣ်လီၤ. ဘၣ်မနုၤအဃိယဘၣ်တဲဒ်န့ၣ်လဲၣ်. အဝဲန့ၣ်မ့ၢ်တၢ်လၢအရ့ဒီး နမ့ၢ်အိၣ်ဘၣ်လၢ ပှၤလၢအလဲၤဒၣ်ကဖီကယုၢ် ပှၤလၢအတအဲၣ်ကစၢ်ယွၤ ပှၤလၢတပျံၤကစၢ်ယွၤ မၤတၢ်ဂိၤယၤလဲၤသိး ဘူၣ်ထီၣ်ဘါထီၣ်ယွၤသိး လုၢ်လၢ်လဲၤသိး နီၢ်မၢၢ် ခုအခုကိၢ်ကိၢ်ယၤ နမ့ၢ်အိၣ်ဘၣ်လၢနီၢ်သးမိၢ်ပှၢ်ယၤလဲၣ် နဝိညာဉ်ဝဲန့ၣ် အတၢ်အိၣ်မူဝဲကလဲၤသးယၤလီၤ. နတၢ်သ့ၣ်ညါ နီၢ်သးဝဲန့ၣ် ကူတၢ်လုၢ်လၢ်သကဲးပဝးသ့ၣ်တဖၣ်န့ၣ် ကကူဂၤဝဲနၤဒ်န့ၣ်လီၤ. အဃိန့ၣ် be careful. အဝဲန့ၣ် ပဘၣ်ပလီၢ်သးလၢတၢ်အါမံၤလီၤ. အဃိန့ၣ် ပဘၣ်ပလီၢ်သး ကစၢ်ယွၤပာ်ဖျါဝဲဒၣ်တဂီၤညါတၢ်လၢအမၢယတဲသ့ၣ်တဖၣ်န့ၣ် အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဝဲန့ၣ် နမိၢ်နပၢ်လၢနီၢ်သး မ့မ့ၢ်ပှၤလၢအဆူၣ်ဒီး နကဆူၣ်လီၤ. အၤမ့ၣ်. မ့မ့ၢ်ပှၤလၢအအိၣ်ဒီးတၢ်သူၣ်ဂ့ၤသးဝါ, မ့မ့ၢ်ပှၤလၢအအိၣ်ဒီးတၢ်သးပာ်သးလဲလဲ, မ့မ့ၢ်ပှၤလၢအဲၣ်ကစၢ်ယွၤ, လဲၤဒၣ်ဒီးကစၢ်ယွၤယီၤယီၤယီၤန့ၣ် လီၤလၢအဖိဒီး အဝဲကသိၣ်လိဝဲဒ်ကစၢ်ယွၤသိၣ်လိအီၤလီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်မးလီၤ. အဃိန့ၣ် အဝဲန့ၣ် နီၢ်ဝိညာဉ်ဝဲန့ၣ် နီၢ်သးဝဲန့ၣ် လုၢ်လၢ်သကဲးပဝးန့ၣ် ကူဝံၤလၢအဒံၣ်အဖိအဃိန့ၣ် နအိၣ်ဝဲဒၣ် မ့တမ့ၢ်ပှၤလၢအလဲၤတၢ်ဒီးကစၢ်ယွၤ တုၤလီၤတီၤလီၤဘၣ်, မ့တမ့ၢ်ပှၤတဂၤလၢအတနၢ်ပၢၢ်ယွၤအသးစီဆှံတၢ်ဖံးတၢ်မၤ, မ့မ့ၢ်ပှၤတဂၤလၢအတဒုးအိၣ်ဖျဲၣ်ထီၣ်လၢသးစီဆှံ ဒ်စီၤၡမူၤအ့လးအသိးဘၣ်, မ့မ့ၢ်တမ့မ့ၢ်ပှၤလၢအအိၣ်ဖျဲၣ်ထီၣ်ဒ်စီၤပီလူး အအိၣ်ဖျဲၣ်ထီၣ်ဒ်စီၤပီလူးအသိးဘၣ်န့ၣ်, အဝဲန့ၣ် မ့တမ့ၢ်ပှၤလၢအအိၣ်ဖျဲၣ်ထီၣ်ဒ်ယွၤအသးစီဆှံဒ်သိးစီၤပီလူးသ့ၣ်တဖၣ်န့ၣ် မ့ၢ်တၢ်လၢအလီၤပျံၤလီၤ. အမ့ၢ်စီၤပီလူးစံၣ်တဲၤတဲလီၤတၢ်သးခုကစီၣ်တဲ ပှၤလၢအစံၣ်တဲၤတဲလီၤတၢ်သးခုကစီၣ်မ့ၢ်တဒ်သိးယၤဘၣ်န့ၣ် မ်အဘၣ်ဆိၣ်အၢတက့ၢ်. စီၤပီလူးတဲဝဲတဲတဲလီၤ, မ့ၢ်တဒ်သိး, စီၤပီလူးဒိးန့ၢ်တၢ်သးခုကစီၣ်လၢယ့ၣ်ၡူးအိၣ်, စီၤပီလူးဒိးန့ၢ်တၢ်သးခုကစီၣ်လၢယ့ၣ်ၡူးအိၣ်, လၢကလၤတံ ဆၢဒိၣ် 1 ဆၢဖိ 1 န့ၣ် တဒိးန့ၢ်လၢပှၤကညီအိၣ်ဘၣ်. အဃိန့ၣ် တၢ်အခီၣ်ထံး foundation န့ၣ် တၢ်အခီၣ်ထံးမ့မ့ၢ်ဂၢၢ်ကျၢၤန့ၣ် နခိၣ်နနၢ်မ့မ့ၢ်ပှၤတဂၤလၢအအဲၣ်ကစၢ်ယွၤန့ၣ် နၤဂ့ၤနကအဲၣ်ကစၢ်ယွၤလီၤ. မ့မ့ၢ်ပှၤလၢအအဲၣ်ကစၢ်ယွၤ, မ့မ့ၢ်ပှၤလၢအဃုကစၢ်ယွၤ, မ့မ့ၢ်ပှၤလၢအပျံၤကစၢ်ယွၤ, မ့မ့ၢ်ပှၤလၢအလဲၤတၢ်လၢယွၤအသးစီဆှံတၢ်လီၣ်ဖျါ ဟဲခီဖျိလၢယွၤလီၢ်တၢ်လီၣ်ဖျါ မ့ၢ်န့ၢ်ဘၣ်တၢ်ထီကဒု, တၢ်ထီကတၢၢ်ကဒုဒီး နဲစ့ၢ်ကီး နကဒိးန့ၢ်ဘၣ်ဝဲ ဘ့ၣ်သ့ၣ်ဝဲန့ၣ် ဝိညာဉ်ဝဲန့ၣ် တၢ်ထီကတၢၢ်ကဒုဝိညာဉ်လၢအအိၣ်လီၤ. အဃိန့ၣ် ဘၣ်မနုၤဃိလဲၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. နဃုထၢနဝိညာဉ်ဖးခံး မ့ၢ်တကမၣ်န့ၣ်လွဲၢ်လံ. မ့မ့ၢ်ပှၤလၢအတနၢ်ပၢၢ်သူၣ်နၢ်ပၢၢ်သးဘၣ်န့ၣ်လွဲၢ်လံ. နမ့ၢ်အိၣ်ဝဲတၢ်သ့ၣ်တဖၣ်န့ၣ် အဝိညာဉ်န့ၣ်ကူလၢနအိၣ်လီၤ. အဝဲလီၤစၢၤဝဲဒီကမုၢ်လီၤဝဲန့ၣ်. အဝဲန့ၣ် နခိၣ်နၢ်မ့ၢ်ပှၤတဂၤလၢတအဲၣ်ကစၢ်ယွၤဘၣ်န့ၣ် နၤစ့ၢ်ကီး လီၤလၢနၤစ့ၢ်ကီး နတအဲၣ်ကစၢ်ယွၤဘၣ်. နခိၣ်နၢ်မ့မ့ၢ်ပှၤတဂၤလၢအအဲၣ်ကစၢ်ယွၤန့ၣ် နကအဲၣ်ကစၢ်ယွၤလီၤ. ဝိညာဉ်ဝဲန့ၣ်ကကူလၢနအိၣ်လီၤ. နခိၣ်နၢ်မ့မ့ၢ်ပှၤတဂၤလၢအဒိးန့ၢ်ဘၣ်တၢ်အိၣ်ဖျဲၣ်ခံစုတစုန့ၣ် အကဒုးအိၣ်ဖျဲၣ်ထီၣ်က့ၤအဖိလံၤ ကဟ့ၣ်ဒုးအီၣ်က့ၤကစၢ်ယွၤကလုၢ်ကထါ ကဒုးအိၣ်ဖျဲၣ်ထီၣ်က့ၤအဖိလံၤန့ၣ် တဲဝဲဘၣ်လီၤ. ဘၣ်မနုၤဃိလဲၣ်. အဃိန့ၣ် နကဃုထၢတၢ်အိၣ်ဖှိၣ်န့ၣ် နကဃုထၢ နကဘၣ်ဃုထၢတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်လၢ ကဘၣ်မ့ၢ်ကစၢ်ယ့ၣ်ၡူးခရံာ်သူၣ်ထီၣ်ဝဲလီၤ. တဘၣ်မ့ၢ်လၢပှၤကညီသူၣ်ထီၣ်ဝဲဘၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အၤမ့ၣ်. ဘၣ်မနုၤလဲၣ် နခိၣ်နၢ်မ့ၢ်တဂ့ၤဘၣ်န့ၣ် လီၤလၢအဖိဂ့ၤတဂ့ၤဘၣ်. မိၢ်ပၢ်မ့ၢ်တဂ့ၤဘၣ်န့ၣ် လီၤလၢအဖိဂ့ၤအတၢ်လုၢ်လၢ်သကဲးပဝးတဂ့ၤဘၣ်လီၤ. ဝိညာဉ်ဖးခံးန့ၣ် မ့ၢ်တၢ်လၢအရ့ နီၢ်သးအပၢ်န့ၣ် မ့ၢ်တၢ်လၢ နကဘၣ်ဃုထၢအီၤလၢ တၢ်ဃုထၢလၢ ကဘၣ်မ့ၢ်ပှၤလၢ အဟဲခီဖျိလၢကစၢ်ယ့ၣ်ၡူးခရံာ်အတၢ်ဃုထၢအခိၣ်တီန့ၣ်, ဒ်သိးစီၤစီလူး ဒီးစီၤဒၤဝံးန့ၣ်, စီၤစီလူးပှၤလၢအအိၣ်လၢအဖီလာ် အဖိမုၣ်ဖိခွါအိၣ်လၢအဖီလာ်, အပျဲၢ်အဘီၣ်အိၣ်လၢအဖီလာ်, အဖီလာ်ခဲလၢာ်န့ၣ် မုၢ်တနံၤန့ၣ် အကဲထီၣ်မနုၤလဲၣ်, တၢ်ဟးဂီၤခဲလၢာ်လီၤ. စီၤဒၤဝံး အဖိမုၣ်ဖိခွါလၢအိၣ်လၢအဖီလာ်, မ့ၢ်ပှၤအၢပှၤသီပှၤတဂ့ၤပှၤတဝါဘၣ်ဆၣ်ဃး ခီဖျိလၢအဝဲအဲၣ်ကစၢ်ယွၤ, ခီဖျိလၢအပျံၤကစၢ်ယွၤ, ခီဖျိလၢအပာ်ဒိၣ်ကစၢ်ယွၤအဃိန့ၣ်, နီၢ်သးန့ၣ် ပှၤလၢအတဂ့ၤပှၤပျၢ်ခံဒူၣ်န့ၣ် ပှၤအီသံး ပှၤအီမ့ၤ ပှၤစံၣ်ကမၣ် ပှၤတပံပှၤတပီ န့ၣ် အဂ့ၤထီၣ်ခဲလၢာ်လီၤ. အခီဖျိလၢအဝဲအတၢ်အိၣ်မူန့ၣ် ဘၣ်တၢ်ဃုထၢအီၤလၢယွၤအဃိန့ၣ် အဝဲကဲခိၣ်နၢ်ပံၤသး, အဝဲကဲခိၣ်နၢ်လၢအဲၣ်ကစၢ်ယွၤအဃိန့ၣ်, အကဲခိၣ်နၢ်လၢအဲၣ်ကစၢ်ယွၤအဃိန့ၣ်, လၢဝိညာဉ်ဝဲန့ၣ် နီၢ်သးဝဲန့ၣ် အကူဂၤအီၤလၢအဖိလံၤဒီးအဖိလံၤန့ၣ် တၢ်အိၣ်မူဂ့ၤထီၣ်, ဒီးတၢ်ပှၤလၢအအိၣ်လၢအစုပူၤသ့ၣ်တဖၣ်န့ၣ် ပူၤဖျဲးလၢဒုၣ်ဒါ ပူၤဖျဲးတၢ်, နအိၣ်ခိၣ်နၢ်မ့ၢ်ဘၣ်သိးစီၤပီလူးအတၢ်အိၣ်မူအခိၣ်နၢ် နကသံသိးစီၤပီလူး, နကသံအဖိလံၤသ့ၣ်နၤသံကၠီၣ် ပျဲၢ်ဘီၣ်သ့ၣ်နၤသံကၠီၣ်န့ၣ် သ့ၣ်ညါအီၤဒၣ်ဝဲန့ၣ် လၢနီၢ်သးတပၤ နခိၣ်နၢ် နနီၢ်သး နတၢ်အိၣ်ဖှိၣ်သရၣ်မ့ၢ်အိၣ်မူ မ့မ့ၢ်ဒ်သိးစီၤစီလူးန့ၣ် လွဲၤလံ. နတၢ်အိၣ်ဖှိၣ်ဖိန့ၣ် သံခဲလၢာ်လီၤ. လၢသူၣ်လၢသးတပၤန့ၣ် နီၢ်ခိမ့ၢ်အိၣ်မူဘၣ်ဆၣ် နီၢ်သးန့ၣ် spiritual dead လီၤ. That is so danger. အဝဲန့ၣ်လီၤပျံၤဖးဒိၣ်ကံၣ်. အဃိန့ၣ် be careful နဃုထၢတၢ်အိၣ်ဖှိၣ် နဃုထၢပှၤလဲၤတၢ်လၢသူၣ်လၢသး နဃုထၢတၢ်အိၣ်ဖှိၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. နမ့ၢ်ကွၢ်ဒ် နကွၢ်ဒ်အတၢ်ထိးတၢ်ဂဲၤန့ၣ် နကထံၣ်ဝဲဖျါဖျါပျီပျီရှဲရှဲလီၤ. အဃိန့ၣ် နမ့ၢ်ဃုထၢဘၣ်ခိၣ်နၢ်ဒ်သိးစီၤစီလူးအတၢ်အိၣ်မူ မ့ၢ်ပှၤလၢအတအဲၣ်ကစၢ်ယွၤဘၣ်, မ့ၢ်ပှၤလၢအတပျံၤကစၢ်ယွၤဘၣ်, မ့ၢ်ပှၤလၢအတဒိကနၣ်ကစၢ်ယွၤအကလုၢ်ဘၣ်, နကဲစီၤပၤ နကဲနအိၣ်နကျိၣ်စ့ နအိၣ်ဒီးနပျဲၢ်နဘီၣ် နအိၣ်ဒီးနဆၢ နအိၣ်ဒီးနတၢ်သူၣ်ထီၣ်ဒိၣ် နအိၣ်ဒီးနမ့ၢ်ဘၢဒီဒူၣ်ဂ့ၤ မုၢ်တနံၤန့ၣ် အကတၢၢ်န့ၣ် ယတဲနၤ နမ့ၢ်အိၣ်ဘၣ်ဝိညာဉ်ဖးခံဒ်န့ၣ် နကလီၤလၢရၤခဲလၢာ်လီၤ. ယတစံၣ်ညီၣ်ဘၣ်. ဘၣ်မနုၤလဲၣ်. လီၤပျံၤကၢ, ကစၢ်ယွၤပာ်ဖျါယၤ ကစၢ်ယွၤကတိၤတၢ်ဒီးယၤတၢ်တဂီၤညါ, မ့ၢ်တဲဒၣ်န့ၣ် နမ့ၢ်အိၣ်ဘၣ် ပှၤအလီၢ်လၤတအိၣ်ဘၣ်ဂ့ၤ တကဲစီၤပၤဘၣ်ဂ့ၤ ပှၤအလၤကပီၤတအိၣ်ဘၣ်ဂ့ၤ နမ့ၢ်န့ၢ်ဘၣ်နီၢ်သးပၢ်ဒ်သိးစီၤဒၤဝံးန့ၣ် အတကျၢတကျါဘၣ်ဂ့ၤ အိၣ်လၢပှၢ်ပူၤကွၢ်ပှၤ ပှၤတဆိကမိၣ်ဒိၣ် အမိၢ်ပၢ်တဆိကမိၣ်ဒိၣ်ဘၣ်ဂ့ၤ နမ့ၢ်န့ၢ်ဘၣ်နီၢ်သးအပၢ်ဒ်သိးစီၤဒၤဝံးန့ၣ် နကပူၤဖျဲးဒီးဒုၣ်ဒါ နကပူၤဖျဲးဒီး တၢ်ဂုာ်ဆူၣ်ဂုာ်ပျိ, နကပူၤဖျဲးဒီး မုၣ်ကီၤလံၢ်တၢ်လ့ပစီ နကပူၤဖျဲး အဝဲန့ၣ် ပှၤလဲၤတၢ်လၢနီၢ်သး, အဃိန့ၣ် နအိၣ်လၢဆၢပူၤ နနီၢ်သးအပၢ်န့ၣ် နဃုထၢနတၢ်အိၣ်ဖှိၣ်သရၣ်န့ၣ် မ့ၢ်ဒ်လဲၣ်န့ၣ် နဘၣ်သ့ၣ်ညါဝဲန့ၣ်. အဃိန့ၣ် နတဘၣ်ပျးကြီဝဲခံတဂ့ၤ, မုၢ်တနံၤသရၣ်ကကဲနၤန့ၢ်ဘၣ် မုၢ်တနံၤဂ့ၤ အဃိန့ၣ် နဃုထၢခိၣ်နၢ် မ့မ့ၢ်ပှၤလၢအအဲၣ်ကစၢ်ယွၤန့ၣ် လီၤလၢနၤဂ့ၤ အဝိညာဉ်န့ၣ်ကူ အနီၢ်သးန့ၣ်ကူဂၤလၢနအိၣ်လီၤဒီး အဝဲန့ၣ် နကကဲထီၣ်လၢပှၤလၢအအဲၣ်ကစၢ်ယွၤ နကကဲထီၣ်ပှၤလၢအပျံၤကစၢ်ယွၤ ကသိၣ်လိနၤတၢ်သိၣ်လိလၢအဝဲကစၢ်ယွၤသိၣ်လိလီၤ. ခီဖျိလၢကစၢ်ယွၤဃုထၢဒိးန့ၢ်ဘၣ်တၢ်ဖှူအဃိန့ၣ် အဃိန့ၣ်ကဘၣ်မ့ၢ်ဒ်န့ၣ် အဃိန့ၣ် နအိၣ်ဘၣ်လၢနီၢ်သးအပၢ်ဒ်လဲၣ်. နမ့ၢ်အိၣ်ဘၣ်နီၢ်သးအပၢ်လၢခုၣ်အီၤခုၣ်ကိၢ်အီၤတကိၢ်န့ၣ် နတၢ်အိၣ်မူန့ၣ် ခုၣ်အီၤခုၣ်ကိၢ်အီၤတကိၢ် နမ့ၢ်အိၣ်ဘၣ်လၢနီၢ်သးအပၢ်လၢ အဲၣ်ကစၢ်ယွၤ ပျံၤကစၢ်ယွၤ ပာ်ဒိၣ်ကစၢ်ယွၤ ဒုးတၢ်အီၣ်ဘါထုကဖၣ် ပာ်စီဆှံသးကိးမုၢ်နံၤဒဲးန့ၣ် လီၤလၢနၤဂ့ၤ ကစၢ်ယွၤအသးစီဆှံသိၣ်လိယၤန့ၣ် အဝဲကသိၣ်လိနၤယၤလီၤ. အၤမ့ၣ်. အဝဲန့ၣ်မ့ၢ်တၢ်လၢအရူလီၤပျံၤလီၤ. နကွၢ်က့ၤဝဲ စီၤစီလူးဒီးစီၤဒၤဝံးန့ၣ် တၢ်အိၣ်မူန့ၣ် ပှၤလၢအအိၣ်လၢဝိညာဉ် ပှၤလၢအအိၣ်လၢစီၤစီလူးအဖီလာ်သ့ၣ်တဖၣ်န့ၣ် အဘၣ်သံလၢတၢ်ဆူမဲာ်ကဲၤမဲာ်လီၤ. Spiritual dead ကၠီ နီၢ်ခိနီၢ်သးလီၤမၢ်ကၠီ မုၣ်ကီၤလံၢ်ယါဝဲ အဃိန့ၣ် အဝဲန့ၣ် ဘၣ်မနုၤဃိလဲၣ်. တၢ်အိၣ်ဖှိၣ်တဖျၢၣ်လၢဝိညာဉ်ဒီးတမၤတၢ်ဘၣ်န့ၣ် နမ့ၢ်အိၣ်လၢအပူၤန့ၣ် လုၢ်လၢ်ကဲထီၣ် တၢ်အိၣ်ဖှိၣ်လၢသးစီဆှံတမၤတၢ်တဖျၢၣ်ဘၣ်န့ၣ် နအိၣ်ဝဲလၢအပူၤန့ၣ် အဝဲ ကဲထီၣ်ပှဲၤနမၤတၢ်မိၢ်လုၢ်ပၢ်လၢ်တၢ်မၤလီၤ. နမၤတၢ်ဘူၣ်တၢ်ဘါတၢ်ပျံၤတၢ်မၤလီၤ. လီၤပျံၤကၢ နမ့ၢ်ဃုထၢနမိၢ်နပၢ်လၢကစၢ်ယွၤဃုထၢအိၣ်ဒီးသးစီဆှံ ဒိးန့ၢ်ဘၣ်တၢ်ဖှူသ့ၣ်တဖၣ်န့ၣ်ဒီး လီၤလၢနၤ နကဒိးန့ၢ်ဘၣ်ပာ်စုလၢခိၣ်ဒီး နကဒိးန့ၢ်ဘၣ်တၢ်ဖှူဝဲလီၤ. အၤမ့ၣ်. နအိၣ်နီၢ်သးမိၢ်ပၢ်ဃုထၢဒီပုၢ်ဝဲၢ် ယတအဲၣ်ဒိးလၢသုအီပီလၢသူၣ်လၢသးဘၣ်. အဃိန့ၣ် ထံၣ်ဧါ ထံၣ်ဖံကၠီစွါန့ၣ် လီၤလၢကစၢ်ယွၤဃုထၢ ဒီးအဲၣ်ကစၢ်ယွၤ လီၤလၢအဖိအလံၤန့ၣ် အဲၣ်ကစၢ်ယွၤလီၤ. ထံၣ်ဧါ အတၢ်ဟဲလီၤစၢၤန့ၣ် နီၢ်သးန့ၣ်ကူအီၤလၢအဖိအလံၤ အအိၣ်မူခါန့ၣ် အိၣ်မူခါန့ၣ် လီၤလၢအဖိသ့ၣ်တဖၣ်န့ၣ် သိၣ်လိဝဲ သိၣ်လိဝဲန့ၣ်ကွၢ် အဝိညာဉ်ဖိသ့ၣ်တဖၣ်န့ၣ် တၢ်အိၣ်ဖှိၣ်ပှဲၤဖှိၣ်လဲၣ်န့ၣ် အိၣ်ထဲမၤ miracle လဲၣ်လဲၣ်လီၤ. မၤဘျါဝဲဆူးဝဲဆါ နီၢ်ဟးထီၣ်တၢ်ဆူးတၢ်ဆါ မၤဘျါတၢ်သ့ၣ်တဖၣ်လီၤ. အဃိန့ၣ် နမိၢ်ပၢ်မ့မ့ၢ်ပှၤလၢအအဲၣ်ကစၢ်ယွၤမူနီၢ်, ပှၤလၢအပျံၤကစၢ်ယွၤ, ပှၤလၢအဒိးန့ၢ်ဘၣ်တၢ်ကိးလၢကစၢ်ယွၤန့ၣ် လီၤလၢနၤဂ့ၤ အဝဲသိၣ်လိနၤတၢ်သ့ၣ်တဖၣ်န့ၣ် ဘၣ်ခဲလၢာ်လီၤ. သ့ၣ်ညါဝဲကစၢ်ယွၤအထဲကနံၣ်ခဲလၢာ်လီၤ. နအိၣ်ဘၣ်လၢမိၢ်ပၢ်လၢမ့မ့ၢ်နီၢ်သးမိၢ်ပၢ်လၢတအဲၣ်ကစၢ်ယွၤန့ၣ် ဒ်စီၤစီလူးန့ၣ် အကတၢၢ်မုၢ်တနံၤသံခဲလၢာ်လီၤ. နမ့ၢ်အိၣ်ဘၣ်မိၢ်ပၢ်လၢစီၤဒၤဝံးဒ်သိးအမိၢ်ပၢ်န့ၣ် စီၤဒၤဝံးအတၢ်အိၣ်မူအသိးဒီး နကဲအဖိလံဒီး နတၢ်အိၣ်မူန့ၣ် နကပူၤဖျဲးဒီးတၢ် လၢနီၢ်သးတပၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဃုထၢမိၢ်ပၢ် ဃုထၢနနီၢ် နမိၢ်နပၢ်နနီၢ်သးမိၢ်ပၢ်လၢ ပှၤလၢကစၢ်ယွၤတၢ်ကိးအီၤ ပှၤလၢအဒိးန့ၢ်ဘၣ်တၢ်ဖှူ ဒီး အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဝဲမ့ၢ်ပာ်ထီၣ်စုလၢနလိၤန့ၣ် အတၢ်ဖှူန့ၣ် နမ့ၢ်ပာ်အတၢ်ဖှူန့ၣ် နမ့ၢ်ကနၣ်အတၢ်စံၣ်တဲၤတဲလီၤ နမ့ၢ်ကနၣ်အတၢ်စံၣ်တဲၤတဲလီၤထီဘိ နမ့ၢ်ကနၣ်အတၢ်သိၣ်လိထီဘိန့ၣ် နီၢ်သးဝဲန့ၣ်ကကူအီၤလၢနအိၣ် မုၢ်မဆါနံၤညါ ဘာသာရေး တပာ်ကဲဘၣ်တၢ်သ့ၣ်တဖၣ် ဘာသာရေး တပာ်တၢ်နီတမံၤဘၣ်. ယကတဲသုပှၤလၢအနာ်ကစၢ်ယ့ၣ်ၡူးခရံာ် တဲဒိးန့ၢ်တၢ်အုၣ်က့ၤခီၣ်က့ၤအိၣ်မူတကျးဒးသ့ၣ်တဖၣ်န့ၣ် ယကတဲသု သုတဘၣ်ဆိကမိၣ်လၢသုကလဲၤထီၣ်လၢမူခိၣ်ဘီမုၢ်န့ၣ် ကစၢ်ယ့ၣ်ၡူးခရံာ်တဟဲအိၣ်မူယၤဒံးဘၣ်. စီၤပီလူးဒိးန့ၢ်တၢ်အုၣ်က့ၤခီၣ်က့ၤဝံၤ စီၤပီလူးဖီၣ်ထီၣ်နီၢ်ယိၤဘိယီၤထူၣ်ဆူညါလီၤ. စီၤပီလူးတအိၣ်မူလၢတၢ်အိၣ်မူတကျ့ၤဒံးလၢၤဘၣ်. ပှၤခရံာ်ဖိ အိၣ်ဝဲဒၣ်အမိၢ်အပၢ်လၢအအိၣ်မူဖှံဖှံ သိၣ်လိတၢ်ဖှံဖှံ တဲတၢ်လၢပှၤကညီတၢ်ဘၣ်သး အတၢ်အိၣ်ဖှိၣ်ဖိအီသံးအီမ့ၤအီမၤကမၣ်မုၣ်မၣ်ကမၣ် အိၣ်မူတကျးဒး တီဒူၣ်အိၣ်မူလၢတၢ်ဘၣ်အၢဘၣ်သီ အိၣ်မူလၢ breaking news အိၣ်မူလၢ ဟီၣ်ခိၣ်သ့ၣ်တဖၣ်န့ၣ် ယကတဲသုမုၢ်တနံၤညါ နမ့ၢ်ပီၢ်ယၢ်လီၤသးနကပူၤ နမ့ၢ်တပီၢ်ယၢ်လီၤက့ၤသးဒီး နမ့ၢ်ဆဲးမၤတုၤလၢ ခရံာ်တဟဲချ့လၢခရံာ်တဟဲအီနပျးနၤသ့ဘၣ်. ယကတဲနၤ တၢ်အိၣ်ဖှိၣ်ဖိ နကွၢ်ခရံာ်ဖိဆ့ၣ်နီၤဝဲဒီးဘံယၤတကးတကးတကး ဒီဒူၣ်တၢ်အိၣ်မူ ယကတဲနၤ လိၤလိၤလီၤ. လံာ်စီဆှံလံာ်လီၣ်ဖျါတဲဝဲ ပှၤလၢအတကဆှီဘၣ်န့ၣ် အိၣ်ဒၣ်လၢပှၤကဆှီ, ပှၤလၢအတဆှီဘၣ်န့ၣ် အမုၢ်တနံၤန့ၣ် အကလဲၤလၢ နိၣ်မ့ၣ်အူပူၤ, လံာ်လီၣ်ဖျါ 21 ဝဲန့ၣ် ဆၢဖိ 8 Be careful. ယတလံၣ်နၤဘၣ် တၢ်ပီၢ်ယၢ်တစဲးခံဒံးဘၣ်ခဲန့ၣ်. အဃိန့ၣ် နမ့ၢ်အိၣ်ဘၣ်လၢ ပှၤလၢအသံကျါန့ၣ် မ့ၢ်အိၣ်ဘၣ်ဒ်သိး စီၤပီ စီၤစီလူးအတၢ်အိၣ်မူန့ၣ် နကသံလီၤ. နီၢ်သးကသံလီၤ. နီၢ်သးသံလီၤ အီမၤတၢ်ကမၣ်တခဲဘၣ်. ပှၤခရံာ်ဖိလၢမၤတၢ်ကမၣ်တခဲဘၣ်န့ၣ် အတဒိးန့ၢ်တၢ်အုၣ်က့ၤခီၣ်က့ၤဘၣ်. နမ့ၢ်ဒိးန့ၢ်နတၢ်အုၣ်က့ၤခီၣ်က့ၤန့ၣ် ကစၢ်ယ့ၣ်ၡူးခရံာ်တဟ့ၣ်နၤလဲၤမၤလၢနကမၤတၢ်ဒဲးဘးဘၣ်. No. အဃိန့ၣ် နအိၣ်နဃုထၢဆၢမနုၤလဲၣ်, နဃုထၢနသရၣ်လၢအမ့ၢ်ပှၤလၢ အမ့ၣ်အူကဲဧါ. Be careful. နဃုထၢပှၤကညီလၢအမ့ၣ်အူကဲဧါ, နဃုထၢနခိၣ်နၢ်လၢမ့ၣ်အူကဲဧါ. နမ့မ့ၢ် ခိၣ်နၢ်မ့မ့ၢ်တဂ့ၤဘၣ်န့ၣ် လီၤလၢအဖိဂ့ၢ်, တၢ်အိၣ်ဖှိၣ်တဖျၢၣ်န့ၣ် အနံၣ် 10 အတၢ်အိၣ်ဖှိၣ်ဖိမ့ၢ်တဆီတလဲဘၣ်န့ၣ် အတၢ်အိၣ်မူမ့ၢ်တဆီတလဲဘၣ်န့ၣ် သ့ၣ်ညါဝဲန့ၣ် တၢ်ဘူၣ်တၢ်ဘါလုၢ်လၢ် နကသံလၢနီၢ်သူၣ်နီၢ်သး, သံလၢနီၢ်သူၣ်နီၢ်သးအဃိန့ၣ် တၢ်အိၣ်မူဂ့ၤထီၣ်နီတဘျီဘၣ်, အီသံးအနံၣ် 10 တုၤလၢအသံဂ့ၢ်, အီတၢ်မူၤတၢ်ဘှီး, အိၣ်မူဖဲကတိၤ, တဲဖဲကတိၤ, ဒ်နတုၤနုၤတၢ်တနံၤဘၣ်တနံၤန့ၣ် တၢ်သ့ၣ်တဖၣ်န့ၣ် နသူၣ်လီၤဝဲတၢ်ချံ, နသူၣ်လီၤဝဲတၢ်လၢ နသူၣ်လီၤအဟဲဖျါထီၣ်လီၤ. တၢ်ပနီၣ်သ့ၣ်တဖၣ်န့ၣ် နခိၣ်နၢ်မ့မ့ၢ်ပှၤတဂၤလၢတအဲၣ်ကစၢ်ယွၤဘၣ်န့ၣ် အတၢ်ချံသ့ၣ်တဖၣ်န့ၣ် အကမဲထီၣ်ယၤလီၤ. လီၤလၢအဖိဂ့ၢ်တအဲၣ်ကစၢ်ယွၤဘၣ်လီၤ. တပျံၤကစၢ်ယွၤဘၣ်လီၤ. Be careful. နဆိကမိၣ်နအိၣ်မူ တအိၣ်မူဘၣ်ခံဘျီဘၣ် ယတဲနၤ နက့ၤလၢနတၢ်ခွဲးတၢ်ယာ်တအိၣ်လၢၤဘၣ်. အဃိန့ၣ် တၢ်ခွဲးတၢ်ယာ်လၢနကပီၢ်ယၢ်လီၤက့ၤသး အၤမ့ၣ်. နကဃုထၢခိၣ်နၢ်လၢအဂ့ၤ, နကဃုထၢခိၣ်နၢ်လၢအအဲၣ်ကစၢ်ယွၤ, နမ့ၢ်အိၣ်ဘၣ်ကဲဘၣ်ဒ်သိးစီၤစီလူးအတၢ်အိၣ်မူဒုးလွဲၢ်လံ. နဖိနလံၤသံ နကဲစီၤပၤဂ့ၢ် လီၤလၢနဖိလံၤဂ့ၢ် သံကၠီ တပူၤဖျဲးဘၣ်. န့ၣ်လၢဝိညာဉ်တပၤဂ့ၢ် နမ့ၢ်ဃုထၢဘၣ်ခိၣ်နၢ်လၢ အအိၣ်မူလၢတကဒိကနၣ်ကစၢ်ယွၤယါန့ၣ် လီၤလၢအဖိလံၤဂ့ၢ် တဒိကနၣ်ယွၤဘၣ်တခဲဘၣ်. လဲၤထီၣ်တရီးပူၤဂ့ၢ် အနံၣ် 10 အနံၣ် 20 30 အတၢ်အိၣ်မူတဆီတလဲဘၣ်. လၢသူၣ်လၢသးတဒိၣ်ထီၣ်ဘၣ်, လၢသူၣ်လၢသးန့ၣ် တဒိၣ်ထီၣ်ဘၣ်အဃိန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ်ကဲထီၣ်သး လၢသူၣ်လၢသးတဒိၣ်ထီၣ်ဘၣ်န့ၣ် ပကပီၤထီၣ်တန့ၢ်ဘၣ်. ပှၤတဂၤ တၢ်အိၣ်ဖှိၣ်ဖိလၢအဒိၣ်ထီၣ်လၢသူၣ်လၢသးန့ၣ် အတၢ်အိၣ်မူသကဲးပဝးတမံၤ ဒိၣ်ထီၣ်န့ၣ် တၢ်လၢအကဘၣ်မၤန့ၣ် သ့ၣ်ညါလီၤလၢကစၢ်ယွၤအဂီၢ် အဝဲယိးထီၣ်ထူၣ်စုညါဒီးမၤဝဲလီၤ. အဝဲန့ၣ်သ့ၣ်ညါလီၤ. ကွၢ်ထံထံ ဒီပုၢ်ဝဲၢ်သ့ၣ်လီၤပျံၤကုၢ် ယတဲသု ကစၢ်ယွၤပာ်ဖျါယၤတဂီၤညါ တဲကတိၤတၢ်ဒီးယၤတၢ်ဝဲအဃိန့ၣ် အဃိန့ၣ်ဃုထၢ နဝိညာဉ်ဖးက့ၤလၢ မ့မ့ၢ်ပှၤလၢအအဲၣ်ကစၢ်ယွၤဒ်ကိးညါ ဒ်သိးဝိညာဉ်ကကူပှၤတဂၤန့ၣ်လၢနဘၣ်သးနဃုထၢ နကနၣ်အတၢ်စံၣ်တဲၤတဲလီၤထီဘိဒီးကွၢ်ခဲလၢာ်ကနၣ်ထံထံဆးဆး ယအဲၣ်ဒိးလၢသုတဘၣ်တၢ်လံၣ်ဘၣ်လၢမုၢ်မဆါနံၤညါ သုတဘၣ်တၢ်လံၣ်ဘၣ်. သုဃုထၢခိၣ်နၢ်န့ၣ် သုကသ့ၣ်ညါပဲာ်ဖးနီၤတၢ်တၢ်ဘၣ်ဒီးတၢ်ကမၣ်. သုမ့မ့ၢ်လံာ်မးသဲပူၤတဲဝဲ နအဲၣ်ဒိးကဲထီၣ်ပှၤကူၣ်တၢ်သ့ဧါ သူၣ်ထီၣ်ဟံၣ်လၢလၢၢ်ခိၣ်. နမ့ၢ်အဲၣ်ဒိးကဲထီၣ်ပှၤဟူးဂီၤဖိန့ၣ် သူၣ်ထီၣ်ဟံၣ်လၢ နကခွဲးဖးမဲာ်ခိၣ်. အဃိန့ၣ် နကဘၣ် ပှၤတဲနၤကစၢ်ယွၤကလုၢ်ကထါန့ၣ် နဘၣ်စ့ယဲၢ်ယဲၢ်ခဲလၢာ်ဘၣ်. တမ့ၢ်လၢနကဘၣ်စ့ယဲၢ်ယဲၢ်ခဲလၢာ်ဘၣ်. နကဘၣ်စ့စ့ နဲနပူၤမ့ၢ်ပှဲၤဒီးကစၢ်ယွၤကလုၢ်ကထါန့ၣ် နကသ့ၣ်ညါလီၤသရၣ်တဂၤအကတိၤတၢ်န့ၣ် အဘၣ်အကမၣ်န့ၣ် နကသ့ၣ်ညါပဲာ်ဖးနီၤတဖၣ်လီၤ. နကသ့ၣ်ညါအီၣ်တၢ်အညၣ်ဒီးတၢ်အဃံလီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ယတဲနၤ မံၤဒီးနၤမဲာ်ခးခရံာ်ယၤ အိၣ်ဒီဒူၣ်မုၢ်မဆါနံၤညါ အမျးကယၤအါလီၤကတၢၢ်လီၤ. လဲၤထီၣ်သရိာ်အနံၣ် တစိၤလၢအတၢ်အိၣ်မူတဒိၣ်ထီၣ်ထီထီၣ်လၢသူၣ်လၢသးဘၣ်ဒီဒူၣ် အဝဲန့ၣ် be careful မုၢ်တနံၤ ယတစံၣ်ညီၣ်သုဘၣ် တၢ်ဂ့ၢ်ကီကအိၣ်ဒီးသု ပကဲတၢ်အိၣ်ဖှိၣ်ဖိ နကဒိကနၣ်ဒီးတၢ်သွံၣ်အလီၢ်နခီ, နကဲသရၣ်ဒီးနကတိၤတၢ်မ့ၢ်တဘၣ်တၢ်သွံၣ်အလီၢ်, နကဘၣ်က့ၤဖျ့စ့မုၢ်တနံၤ ယၤဒီးကစၢ်ယွၤလီၤ, နၤဒီးကစၢ်ယွၤလီၤ. ကစၢ်ယွၤကဆၢတဲာ်နတၢ်အိၣ်မူလီၤ. တမ့ၢ်လၢပှၤကဆၢတဲာ်နတၢ်အိၣ်မူဘၣ်. တမ့ၢ်လၢနတၢ်အိၣ်ဖှိၣ်သရၣ်ကဆၢတဲာ်န့ၢ်နတၢ်အိၣ်မူဘၣ်. ပှၤကဆၢတဲာ်န့ၢ်နၤန့ၣ်လၢကစၢ်ယွၤလီၤ. နလဲၤကျဲမ့ၢ်တလိၤဘၣ်ဒီး ကစၢ်ယွၤကဆၢတဲာ်လီၤ. ယလဲၤကျဲမ့ၢ်တလိၤဘၣ်ဒီး ကစၢ်ယွၤကဆၢတဲာ်ယၤလီၤ. အဝဲန့ၣ် တၢ်သးကညီၤပဲတြီတအိၣ်လၢၤဘၣ်. တၢ်သံခံတစုစုလၢနိၣ်မ့ၣ်အူ, တၢ်သံလၢနီၢ်ခိ နကသံလၢဟီၣ်ခိၣ်ခဲ, နသံဝံၤနနီၢ်သးတသံဘၣ်, ကဘၣ်က့ၤအိၣ်လၢတၢ်လီၢ်တတီၤ, ဝံၤဘျီန့ၣ် နနီၢ်သးန့ၣ် မုၢ်တနံၤန့ၣ် နကဘၣ်က့ၤ ကစၢ်ယ့ၣ်ၡူးခရံာ်ကစံးစ့ဝဲ, နမ့ၢ်တအိၣ်မူဒိးန့ၢ်ဘၣ်မၤတၢ်တီတၢ်လိၤလၢကစၢ်ယွၤအဂီၢ်ဘၣ်န့ၣ် လၢနိၣ်မ့ၣ်အူလီၤ. နဆိကမိၣ်ကစၢ်ယ့ၣ်ၡူးခရံာ်ဟဲဟ့ၣ်နၤတၢ်အုၣ်က့ၤခီၣ်က့ၤ ဟဲဟ့ၣ်နၤ license လၢနကမၤတၢ်ဒဲးဘးန့ၣ်, နဆိကမိၣ်တဘျဲဘၣ် အီတဘျဲဘၣ်, နဆိကမိၣ်မၤတၢ်ဒဲးဘးတဘျဲဘၣ်. တဘၣ်ဆိကမိၣ်ရ့ဒီပုၢ်ဝဲၢ် တဖျးမဲာ်ဆူမဲာ်ညါ. အဃိန့ၣ် ကစၢ်ယွၤတဲဝဲလၢ တၢ် ကတိၤဒိဆၢဒိၣ် 1 ဆၢဖိ 7 တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါခီၣ်ထံး, တၢ်ပျံၤယွၤတအိၣ်, တၢ်ပျံၤယွၤ ကစၢ်ယွၤဘၣ်မနုၤမၢပပျံၤယွၤလဲၣ်. ကစၢ်ယွၤလၢမၢပပျံၤယွၤအဃိန့ၣ် ဆူမဲာ်ညါတမံၤန့ၣ် ပတသ့ၣ်ညါပတၢ်အိၣ်မူဘၣ်. တယံာ်ယံာ်ဘၣ်, နမ့ၢ်တအိၣ်မူလၢတၢ်ဘၣ်ကစၢ်ယွၤသးဘၣ်န့ၣ် မ့ၢ်ပှၤလၢအတကူၣ်သ့ဘၣ်လီၤ. နမ့ၢ်သံပဒိၣ်န့ၣ် နမ့ၢ်ပှၤလၢ နမ့ၢ်တပျံၤယွၤ နမ့ၢ်တအိၣ်မူလၢတၢ်ဘၣ်ယွၤ နမ့ၢ်ပှၤလၢအတပျံၤယွၤ, နမ့ၢ်ပှၤလၢတအိၣ်ဒီးတၢ်ကူၣ်သ့ဘၣ်. ဘၣ်ဃးလၢသုလီၤ. အဃိန့ၣ် နကသံခဲဆူမဲာ်ညါတမံၤန့ၣ် ဆူမဲာ်ညါတစဲးကးခံစဲးကး တသ့ၣ်ညါဘၣ်, nobody know. ပဝဲသ့ၣ်တဖၣ်ပတသ့ၣ်ညါဘၣ်အဃိန့ၣ် ဖဲနအိၣ်မူခါလီၤ. ဘၣ်မၤလိာ်ကျဲ, ကစၢ်ယ့ၣ်ၡူးခရံာ်တဲတဲလၢပှၤအီသံးဒီးဒိးက့ၤထီၣ်မူခိၣ်ဘီမုၢ် ပှၤအိၣ်မူလၢတၢ်ဖံးတၢ်ညၣ်က့ၤထီၣ်မူခိၣ်ဘီမုၢ်မ့ၢ်ဘၣ်. ကလၤတံ ဆၢဒိၣ် 5 ဆၢဖိ 19, 21 န့ၣ် တဲလဲၤနုာ်လၢဆူယွၤဘီမုၢ်တသ့ဘၣ်. No, တၢ်ဖံးတၢ်ညၣ် တၢ်ဖံးတၢ်မၤန့ၣ် be careful ဒီပုၢ်ဝဲၢ်, be careful. အဃိန့ၣ် နမ့ၢ်အိၣ်ဘၣ်လၢနနီၢ်သးမိၢ်ပၢ်လၢ အတအဲၣ်ကစၢ်ယွၤဒ်စီၤပီလူးန့ၣ် နကလဲၤလၢတၢ်ဟးဂူာ်ဟးဂီၤဒ်န့ၣ်လီၤ. နမ့ၢ်အိၣ်ဘၣ်လၢနဃုထၢနတၢ်အိၣ်ဖှိၣ်သရၣ် နဃုထၢတၢ်အိၣ်ဖှိၣ် နဃုထၢတၢ်, မ့တမ့ၢ်လၢပှၤလၢအအဲၣ်ကစၢ်ယွၤ မ့တမ့ၢ်လၢပှၤလၢအပျံၤကစၢ်ယွၤ ပာ်ဒိၣ်ကစၢ်ယွၤ အဲၣ်ကစၢ်ယွၤလီၤတံၢ်လီၤဆဲးဘၣ်န့ၣ် အဝဲန့ၣ် လုၢ်လၢ်သကဲးပဝးသ့ၣ်တဖၣ် ဝိညာဉ်သ့ၣ်တဖၣ်ကကူကူလီၤ. နတဲဂ့ၤတကနၣ်လၢၤဘၣ်. Be careful. အဃိန့ၣ် ယအဲၣ်ဒိးလၢသုကဃုထၢတၢ်လၢအဘၣ်, ဃုထၢ, ကွၢ်, ဃုထၢ, မ့မ့ၢ်ပှၤလၢအအဲၣ်ကစၢ်ယွၤန့ၣ် ယသးခုဃုသုလီၤ. သုဃုထၢတၢ်, သုမ့ၢ်အိၣ်ဝဲ သုမ့ၢ်လဲၤတၢ်လၢ church န့ၣ် ကဘၣ်လဲၤတၢ်စးထီၣ်ခီၣ်ထံးလၢ church န့ၣ် စးထီၣ်ခီၣ်ထံး, ခီၣ်ထံးလၢသးစီဆှံလီၤ. လူၤကၣ်အဆၢဒိၣ် 1 န့ၣ် အတဲဝဲ ဒဲထီၣ်လၢသးစီဆှံ, စီၤယိၤဟၣ်န့ၣ် အမိၢ်ဒဲထီၣ်လၢသးစီဆှံ, နီၢ်အ့လံၤစဘ့း, ဒဲထီၣ်ဖဲန့ၣ်နီၢ်မၤရံဟဲ, နီၢ်မၤရံဒဲထီၣ်လၢသးစီဆှံ တၢ်လၢဆၢး ပှၤပိာ်မုၣ်န့ၣ် ပှၤဒိလီၤလၢဆၢး လၢဝံကျိာ်န့ၣ် ပှၤဒိလီၤလၢဆၢးအဃိန့ၣ် နကဘၣ်တၢ်လၢတၢ်အိၣ်ဖှိၣ် နကဘၣ်သူၣ်လီၤခီၣ်ထံးခီၣ်ဘိလၢ ပှၤတဂၤန့ၣ် ကဘၣ်ဒိးန့ၢ်ဘၣ်ဒၢထီၣ်လၢသးစီဆှံ, အဝဲန့ၣ်မ့ၢ်ဒၣ်တၢ်ဘၣ်လီၤ. နမ့ၢ်တစးထီၣ်လၢသးစီဆှံဘၣ်န့ၣ် နခိၣ်နၢ်တဂၤမ့ၢ်တဒိးန့ၢ်ဘၣ်တၢ်အိၣ်ဖျဲၣ်ဘၣ်န့ၣ် အဝဲန့ၣ်လွဲၢ်လံ. အဃိန့ၣ်ခဲအံၤန့ၣ် ယကတဲနၤ, ယသ့ၣ်ညါဒၣ် ပှၤခရံာ်ဖိန့ၣ် Christianity is not relationship လီၤ. ယသ့ၣ်ညါတၢ်တခါလီၤ. Relationship လီၤ. No denomination. You have to put denomination. နကချ့လီၤသး နမ့ၢ် Catholic နမ့ၢ်မနုၤမနုၤ KBC နမ့ၢ်တၢ်ကရၢကရိတခါဘၣ် အမံၤမံၤတခါဘၣ် တခါတခါတခါမးဘၣ်. No. တဟံးနၤတၢ်အုၣ်က့ၤခီၣ်က့ၤဘၣ်. စီၤပီလူးတဲ ပှၤဟ့းလ့ၣ်ဖိတအိၣ် ကုၢ်တအိၣ် စီၤပီလူးဒိးန့ၢ်ဘၣ်, စီၤပီလူးဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဘျီ စီၤပီလူးစံၣ်တဲၤတဲလီၤတၢ်လၢ ပှၤယူဒၤဖိတအိၣ် ပှၤဟ့းလ့ၣ်ဖိတအိၣ် ကုၢ်တအိၣ် ပိာ်မုၣ်တအိၣ် ပိာ်, အဝဲန့ၣ် no denomination. သ့ၣ်ညါအီၤ အိၣ်ဒၣ် relationship လီၤ. အဃိန့ၣ် ဒီပုၢ်ဝဲၢ် ဃုထၢ နမ့ၢ်အိၣ်ဘၣ်လၢပှၤသံကျါန့ၣ် နနီၢ်သးနကသံလီၤ. နတပူၤဖျဲးဘၣ်. နတပူၤဖျဲးဒ်စီၤပီလူးအခ့အပှၤဒီးအနီၢ်ကစၢ်ဘၣ်. နအိၣ်မ့ၢ်အိၣ်ဘၣ်လၢပှၤလဲၤတၢ်လၢသူၣ်လၢသးနီၢ်မၢၢ် လၢအလဲၤတၢ်လၢကစၢ်ယွၤအကျိၤအကျဲန့ၣ် နတၢ်အိၣ်မူတဂ့ၤဘၣ်ဂ့ၤ ကဂ့ၤထီၣ်. နမ့ၢ်အိၣ်ဘၣ်နနီၢ်သးအပၢ်ဒ်သိးစီၤဒၤဝံး နတၢ်အိၣ်မူကဂ့ၤထီၣ်. Be careful. ပှၤပျးခံဒူၣ်န့ၣ် ထဲပှၤတ ပှၤစံၣ်ကမၣ် ပှၤတပံပှၤတပီဘၣ်လီၤ. အတၢ်အိၣ်မူဂ့ၤထီၣ်ဘၣ်မနုၤလီၤ အပူၤဖျဲးဘၣ်လီၤ. အတၢ်အိၣ်မူကဂ့ၤထီၣ်တကးဘၣ် ကဒိၣ်ထီၣ် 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 ကမၤနၢၤတၢ်လၢမၤဝဲန့ၣ် ဒုၣ်ဒါသ့ၣ်တဖၣ်န့ၣ် အပာ်ဖျါထီၣ်ဝဲဝိညာဉ်ဝဲန့ၣ် ပာ်ဖျါဒုၣ်ဒါသ့ၣ်တဖၣ်န့ၣ် နမ့မ့ၢ်နီၢ်သးပၢ်ဒ်န့ၣ် နကမၤနၢၤ နကဒိးန့ၢ်ဒီးထံဒ့ကီၢ် နကအီၣ်ကုာ်အီပှဲၤ နကအိၣ် နကမၤနၢၤဒုၣ်ဒါ တၢ်သ့ၣ်တဖၣ်န့ၣ် အၤမ့ၣ်. အဃိန့ၣ် be careful ဒီပုၢ်ဝဲၢ် ဃုထၢ ဃုထၢအီၤ နနီၢ်သးအပၢ်လၢ ပှၤလဲၤတၢ်လၢသူၣ်လၢသး နီၢ်နီၢ်ပှၤလၢအဒိးန့ၢ်ဘၣ် ကစၢ်ယ့ၣ်ၡူးခရံာ် ပှၤလၢအဒိးန့ၢ်ဘၣ် တၢ်ဖှူလၢယွၤအအိၣ် ပှၤလၢအဒိးန့ၢ်ဘၣ်တၢ်ကိးလၢယွၤအအိၣ် နီၢ်နီၢ် ဃုထၢ နမ့ၢ် လံာ်စီဆှံ နမ့ၢ်တလဲၤဒ်လံာ်စီဆှံအကျိၤအကွာ်ဘၣ်န့ၣ် အဝဲန့ၣ်မ့ၢ်တၢ်လၢအလီၤပျံၤလီၤ. မုၢ်တနံၤန့ၣ် နသရၣ်ကဲနၤန့ၢ်ဘၣ်, နလဲၤကနၣ်နသရၣ် အတဲနၤကစၢ်ယွၤကလုၢ်ကထါ, နသရၣ် မ့မ့ၢ်ပှၤလၢအတဃုကစၢ်ယွၤ, မ့မ့ၢ်ပှၤလၢအတဘၣ်တၢ်ကိးကစၢ်ယွၤဘၣ်န့ၣ် အနၢ်တပၢၢ်လံာ်စီဆှံဘၣ်, ပှၤကွဲးလံာ်စီဆှံအဘၣ်တၢ်ဃုထၢကိးဂၤလီၤ. အဃိန့ၣ်ဃုထၢ နကဃုထၢလၢတၢ်အိၣ်ဖျါလၢလဲၤမၤလၢ certificate လီၢ်လၤတၢ်ကူတၢ်ကၤ, တၢ်သ့ၣ်တဖၣ်န့ၣ် အုၣ်က့ၤခီၣ်က့ၤနၤန့ၢ်ဘၣ် crown သ့ၣ်တဖၣ်န့ၣ်, နကဘၣ်မ့ၢ်ဝဲ နကဘၣ်ဒိးန့ၢ်ဝဲ citizen of heaven ထံဖိကီၢ်ဖိ. အဃိန့ၣ် ကစၢ်ယွၤမၢလီၤတဲဝဲ, ခိးတၢ်စိတၢ်ကမီၤ ခိးအိၣ်လၢယရူၤၡလ့ၣ်ပူၤ, မ့ၢ်ဒိးန့ၢ်သးစီဆှံမးမး, တခိးဘၣ်, နမ့ၢ်တဒိးန့ၢ်ဘၣ် နတနၢ်ပၢၢ်ကစၢ်ယွၤကလုၢ်ကထါဘၣ်. နလဲၤနုာ်ဆူယွၤအဘီမုၢ်ဘၣ်တသ့ညါက့ၤဘၣ်. ကစၢ်ယ့ၣ်ၡူးခရံာ်တဲလံ, နကဘၣ်အိၣ်ဖျဲၣ်ကဒီးတစု. အၤမ့ၣ်. အဃိန့ၣ် နကဘၣ်အိၣ်ဖျဲၣ်ကဒီးတစုလၢ spiritual, နအိၣ်ဖျဲၣ်လၢနမိၢ်နပၢ်ဝံၤ, နနီၢ်သးန့ၣ် ဘၣ်အိၣ်ဖျဲၣ်ထီၣ်ကဒီးဒ်သိးစီၤပီလူးန့ၣ်. စီၤပီလူးအိၣ်ဖျဲၣ်လီၤဝံၤ စီၤပီလူးကဲလၢ religion man, စီၤပီလူးတိၢ်ကီၢ်ဒီးယ့ၣ်ၡူးလီၤ, ယ့ၣ်ၡူးဟ့ၣ်ဂ့ၤအီၤလၢအသးနီၢ်သးန့ၣ် ဟဲက့ၤထီၣ်လၢခရံာ်အသး, ခရံာ်တုၤနုာ်န့ၢ်အသး, ခရံာ်တုၤန့ၢ်သးအိၣ်ဖျဲၣ်ကဒီး သးဒိးန့ၢ်ဘၣ်သးစီဆှံအဃိန့ၣ် တၢ်အိၣ်ဖျဲၣ်ဒ်န့ၣ်, နမ့ၢ်ဃုထၢဘၣ်နီၢ်သးအပၢ်လၢ အတအိၣ်ဖျဲၣ်ဘၣ်န့ၣ် လီၤပျံၤ, နတပူၤဘၣ်. လုၢ်လၢ်သကဲးပဝးသ့ၣ်တဖၣ်န့ၣ် အတနၢ်ပၢၢ်သးစီဆှံ တနၢ်ပၢၢ်ကစၢ်ယွၤကတိၤတၢ်တၢ် အဝဲန့ၣ် သံလီၤဝဲန့ၣ်. Religion man န့ၣ် they don't hear the voice of God. အဃိန့ၣ် ပတနၢ်ပၢၢ်ကစၢ်ယွၤတၢ်မၤ ပမၤလီၤန့ၣ် ပပာ်ကဲလၢပတၢ်မၤ ပပာ်ကဲလၢပတၢ်ကရၢကရိ ပပာ်ကဲလၢ ပဂၢၤတဂၤ ပ protect တဂၤ ပပာ်ကဲလၢပတၢ် နတၢ်မနုၤလဲၣ် နတဟ့ၣ်အပှ့ၤလၢ တူၢ်သံသး နပျၢ်ထီနတၢ်အိၣ်မူလၢသ့ၣ်ဖျၢၣ်တဖျၢၣ် နတၢ်တမ့ၢ်ဘၣ် ကစၢ်ယွၤတၢ် နဟဲ enjoy ဘၣ်တကၠိၢ်တလီၢ်န့ၣ် နဘၣ်သးခုလီၤ. အဃိန့ၣ် ပအိၣ်ဒီးတၢ်သးအံၣ် ပအိၣ်လၢ အဝဲန့ၣ်ကဲထီၣ်လၢပမၤအံၤလၢ တၢ်ကရၢကရိအတၢ်မၤ No, church not community, church is family, family mean is love. တၢ်ပာ်ထံဖံးထီသးတအိၣ်ဘၣ်. ကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်ဝံၤလံန့ၣ် နကဲသရၣ်အဂီၢ်ဒီး နထီၣ်စ့ခိၣ်ဂ့ၤ နပတီၢ်ဒ်သိးပှၤဒိကနၣ်တၢ်ဖးလၢ်လီၤ. ယ့ၣ်ၡူးပှ့ၤနၤလၢအသွံၣ်ဒ်သိးသိးလီၤ. နတဘၣ်ပာ်ဖုထံဖုထီတၢ်သ့ၣ်တဖၣ်ဘၣ်. နမ့ၢ်ပာ်ဖုထံဖုထီ ပှၤကညီလၢတၢ်အိၣ်ဖှိၣ်ပူၤ နတၢ်အိၣ်ဖှိၣ်ပူၤန့ၣ် နမ့ၢ်ပှၤတဂၤလၢ အမၤကမၣ်ဘၣ်ကစၢ်ယွၤလံ. အၤမ့ၣ်, be careful. အၤမ့ၣ်, ပဘၣ်ပလီၢ်ပသးလၢတၢ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤအီၤလၢသွံၣ်ဝံၤလံ. ကစၢ်ယ့ၣ်ၡူးခရံာ်ပှ့ၤ သွံၣ်တမံၤဃီလီၤ. အဃိန့ၣ် ဃုထၢအီၤ တၢ်လၢကစၢ်ယွၤအသးဃုဝဲဒၣ်လၢတၢ်အိၣ်ဖှိၣ်ပူၤ, ကစၢ်ယွၤအသးမ့ၢ်အိၣ်လၢတၢ်အိၣ်ဖှိၣ်ဖျၢၣ်ပူၤန့ၣ် တၢ်အိၣ်ဖှိၣ်ဖိအနံၣ်ပှဲၤပှဲၤန့ၣ် တကဲလၢပှၤဘဲစၢ် တကဲလၢပှၤအီသံး တကဲလၢပှၤအီဘံယၤ တကဲလၢပှၤအီဘုၣ်တၢ်ဒိးဘၣ်. နနီၢ်သးမ့ၢ် နကဲခိၣ်နၢ်ဒီး နမ့ၢ်ဆူၣ်န့ၣ် နပျဲၢ်ဂ့ၤဖျိးလီၤ တၢ်သ့ၣ်တဖၣ်န့ၣ် ခဲပှၤတသ့ၣ်ညါဘၣ်ဒၣ်လီၤပျံၤကုၢ် ဖးန့ၣ်လီၤ. အဃိန့ၣ် be careful. မုၢ်တနံၤပူၤ ကစၢ်ယွၤကထိၣ်လၢကစၢ်ယွၤနီၣ်ထိလီၤ. အၤမ့ၣ်. အဃိန့ၣ် တၢ်အိၣ်ဖှိၣ်လၢယွၤအသးအိၣ်န့ၣ် ပှၤတၢ်အိၣ်မူတနံၤဘၣ်တနံၤ တသီဘၣ်တသီန့ၣ် အသကဲးပဝးဂ့ၤထီၣ်လီၤ. တနံၣ်ဘၣ်တနံၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အနီၢ်သူၣ်နီၢ်သးပတီၢ်ထီထီၣ်လီၤ. တၢ်ပာ်သးယံာ်ကဲးလီၤ. တၢ်ပာ်သးဒိၣ်ထီၣ်လီၤ. တၢ်ပာ်သးတနံၣ်တနံၣ်န့ၣ် တဒ်သိးလၢၤဘၣ် တၢ်အိၣ်မူသကဲးပဝးသ့ၣ်တဖၣ် အကခါထီၣ်ကယီၢ်ထီၣ်ဝဲခရံာ်ခီလီၤလီၤ. အၤမ့ၣ်. အဝဲန့ၣ်မ့ၢ်တၢ်လၢကစၢ်ယွၤ, ကစၢ်ယွၤမၢလီၤဝဲလၢ ပကဘၣ်ဒိၣ်တုာ်ခိၣ်ပှဲၤ အဃိန့ၣ် ဆိကမိၣ်က့ၤအီၤ, ပအိၣ်မူဒ်လဲၣ် ပမၤကစၢ်ယွၤတၢ်မၤလဲၣ်. ဃုထၢ ယအဲၣ်ဒိးလၢသုဃုထၢ ယဘၣ်သး, ယအဲၣ်ဒိးလၢသုတဘၣ်တၢ်လံၣ်လၢနီၢ်သူၣ်နီၢ်သးဘၣ်. တၢ်အိၣ်ဖှိၣ်လၢအတၢ်မူထီၣ်ဂဲၤထီၣ် တၢ်အိၣ်ဖှိၣ်တၢ်လၢအမူအိၣ်န့ၣ်, တၢ်မူမ့ၢ်အိၣ်လၢတၢ်အိၣ်ဖှိၣ်ဖျၢၣ်ပူၤန့ၣ် တၢ်အိၣ်ဖှိၣ်ပူၤန့ၣ် ကထူၣ်ဖျဲးထီၣ်လၢသးကလၤအၢသ့ၣ်တဖၣ်လီၤ. အကဒုးအီၣ်တၢ်အိၣ်ဖှိၣ်ဖိ ကစၢ်ယွၤကလုၢ်ကထါလၢလၢပှဲၤပှဲၤလီၤ. ကသိၣ်လိသီလိဝဲ ဒီးတၢ်အိၣ်ဖှိၣ်ဖိန့ၣ် ကဒိၣ်ထီၣ်ထီထီၣ်လီၤ လၢသူၣ်လၢသး. သးစီဆှံန့ၣ် ဝိညာဉ်န့ၣ်ကူလီၤ. အဃိန့ၣ် နဒိကနၣ်မနုၤလဲၣ်. နဒိကနၣ်အဃိန့ၣ် နမ့ၢ်အဲၣ်ဒိးကဲထီၣ်ပှၤကူၣ်တၢ်သ့န့ၣ် နဘၣ်လဲၤတၢ်ပှၤကူၣ်တၢ်သ့လီၤ. နမ့ၢ်အဲၣ်ဒိးလဲၤတၢ်လၢသးစီဆှံန့ၣ် နဘၣ်လဲၤတၢ်ဒီးပှၤလၢကစၢ်ယွၤဃုထၢအီၤကဲတၢ်မၢဖိ ယွၤသးစီဆှံသ့ၣ်တဖၣ်လီၤ. တၢ်ဝိညာဉ်ဝဲန့ၣ်ကကူအီၤလၢနအိၣ် နကမၤတၢ်ဒ်လံာ်စီဆှံတဲလီၤ. နမ့ၢ်အဲၣ်ဒိးကဲထီၣ်ပှၤဟးဂီၤဖိန့ၣ် နပီၢ်ဒီးအီသံးဖိန့ၣ် နလုၢ်လၢ်ဝိညာဉ်ဝဲန့ၣ် ကူလၢနအိၣ်လီၤ. နကဲထီၣ်ပှၤအီသံးဖိလီၤ. နပီၢ်ဒီးပှၤအီဟုၣ်တၢ်ဖိန့ၣ် နလဲၤလီၤ. အဃိန့ၣ် မ်နကနၢ်ပၢၢ်ဘၣ် ဘၣ်ဃးဒီးကစၢ်ယွၤအတၢ်ရဲၣ်တၢ်ကျဲၤ, ကစၢ်ယွၤအတၢ်ဘၣ်သး ကစၢ်ယွၤ အဃိန့ၣ် ဒီးနအိၣ်ဒီး အဃိန့ၣ် တၢ်ခဲလၢာ်နီၤ, ဖိတဂ့ၤဘၣ်မိၢ်ပၢ်န့ၣ်ဧါ. မ့ၢ် အဃိန့ၣ် နခိၣ်နၢ်မ့ၢ်ဂ့ၤဒီး လီၤလၢဖိဒီးဂ့ၤလီၤ, လီၤလၢဖိဒီး ခိၣ်နၢ်တဂၤ မ့မ့ၢ်ပှၤတဂၤလၢ ပျံၤကစၢ်ယွၤ အဲၣ်ကစၢ်ယွၤ သ့ၣ်ညါကစၢ်ယွၤအတၢ်ဘၣ်သး သ့ၣ်ညါကစၢ်ယွၤ လဲၤတၢ်ဒီးကစၢ်ယွၤယီၤယီၤ လီၤလၢဖိဒီး လုၢ်လၢ်ဝဲန့ၣ်ကူအီၤလီၤ. အဃိန့ၣ် ယအဲၣ်ဒိးလၢသုကသ့ၣ်ညါဘၣ်ဃးဒီးကစၢ်ယွၤအတၢ်ဖံးတၢ်မၤ, သုကဃုထၢတၢ်အိၣ်ဖှိၣ် သုဆိကမိၣ် တၢ်အိၣ်ဖှိၣ်ခဲလၢာ်န့ၣ် နဆိကမိၣ်ဒီး နကွၢ်လၢအပီၢ်ယၤဒီး ပှၤဘါယွၤလီၤမး, ပှၤဘါယွၤဒီးပှၤမၤဂ့ၤတၢ်လီၤမး, ဘၣ်ဆၣ်သနာ်က့ ပ ပှၤဘါယွၤခဲလၢာ်န့ၣ် မ့ၢ်ပှၤဘါကစၢ်ယ့ၣ်ၡူးခရံာ် ပှၤဘါယွၤန့ၣ် ပှၤမၤဂ့ၤတၢ်, မၤဒ်မၤလၢ ဘၣ်ဆၣ်သနာ်က့ မၤဝဲဒ်လဲၣ် အိၣ်မူဝဲဒ်လဲၣ်တနံၤဘၣ်တနံၤ အိၣ်မူဝဲဒ်လဲၣ်, လဲၤတၢ်ဒီးကစၢ်ယွၤဒ်လဲၣ်, နၢ်ဟူကစၢ်ယွၤအတၢ်ကိးဧါ, နၢ်ဟူကစၢ်ယွၤအကလုၢ်ကထါ, နၢ်ဟူကစၢ်ယွၤအတၢ်ဖံးတၢ်မၤဘၣ်မၤယၤလဲၣ်. ကစၢ်ယွၤမ့ၢ်မၢနၤန့ၣ် ကစၢ်ယွၤမၢယၤန့ၣ် ကစၢ်ယွၤပျးလီၤ. ယတဟးပျီသီဘၣ်. ကစၢ်ယွၤမၢ, ကစၢ်ယွၤမ့ၢ်မၢယဟးတၢ်သးခုကစီၣ်န့ၣ် အပျးယၤတၢ်ပနီၣ်သ့ၣ်တဖၣ်လီၤ. ယဟးတၢ်သးခုကစီၣ် ဘျီမးယလဲၤလီၤ. ယလဲၤမးကစၢ်ယွၤမၤတၢ်လီၤ. ယတလဲၤလၢယတၢ်ဘၣ်သးယၤဘၣ်, နဘၣ်သ့ၣ်ညါ ကစၢ်ယွၤဒီးအကတိၤတၢ် အခဲကစၢ်ယွၤပာ်ဖျါလၢယကဘၣ်ဟးတၢ်သးခုကစီၣ် အိၣ်ဘၣ်လံ. ယမ့ၢ်ကၢထီၣ်ခံန့ၣ် နထံၣ်ဘၣ်လီၤ. နကထံၣ်ဘၣ်လီၤ. အဃိန့ၣ် နဘၣ်နၢ်ဟူတၢ်လၢနမၤတၢ်ခါသုတမ့ၢ်လၢနတၢ်ကူတၢ်ဆး နခိၣ်နူာ်ဒၣ်ဝဲတဂ့ၤ, သန့ၤနသးလၢယွၤလၢနသးဒီဖျၢၣ်, ကစၢ်ယွၤမၢနမၤတၢ်မၤ, ကစၢ်ယွၤကိးနၤလၢအတၢ်မၤ, ကစၢ်ယွၤမ့ၢ်ကိးနၤလၢအတၢ်မၤန့ၣ် နမၤန့ၣ် အဟ့ၣ်နၤတၢ်ဟ့ၣ်လီၤ. အဟ့ၣ်နၤသးလၢအအဲၣ်လီၤ. တမ့ၢ်လၢနဘၣ်စံးဒီး religion တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်ဘၣ်. ကစၢ်ယွၤဟ့ၣ်နၤသးအီၤန့ၣ် လၢအဲၣ်အီၤ, ကစၢ်ယွၤဟ့ၣ်နၤသးသ့ၣ်တဖၣ်န့ၣ် ကစၢ်ယွၤမၤဃုာ်တၢ်ဒီးနၤ, ကစၢ်ယွၤဟဲကတိၤတၢ်နၤ, ကစၢ်ယွၤလီၣ်ဖျါနၤတၢ် ကြၢးတကြၢး. အဃိန့ၣ် ပှၤလၢအမၤကစၢ်ယွၤတၢ်မၤ တနၢ်ဟူကစၢ်ယွၤကလုၢ်န့ၣ် သ့ၣ်ညါအီၤ. နဒုးဒၣ်, နဒုးဒၣ်တဝံၣ်ညံၤ, နဒုးဒၣ်တၢ်နါ နတထံၣ်တၢ်နါ, တၢ်နါယါနၤတဘျီ ယလံၣ်နၤဘၣ်. အဃိန့ၣ် တထံၣ်တၢ်နါဘၣ်အဃိန့ၣ် ကဘၣ်ဒုးယါလဲၣ်တသ့ၣ်ညါ, ကဘၣ်ဒုးဝံၣ်ညံၤယါလဲၣ်တသ့ၣ်ညါဘၣ်, ကဘၣ်နီၣ်ဟးထီၣ်တၢ်ဝံတၢ်နါယါလဲၣ်တသ့ၣ်ညါဘၣ်, ကဘၣ်မၤယါလဲၣ်တသ့ၣ်ညါဘၣ်, ကဘၣ်ဟံးတၢ်ဆၢကတီၢ်ဒီးကစၢ်ယွၤယါလဲၣ်. အဃိန့ၣ် နလိၣ်ဘၣ်ကစၢ်ယွၤအသး, နလိၣ်ဘၣ်ယွၤသးစီဆှံ. အဃိန့ၣ် ကစၢ်ယွၤမၢနခိး, နဘၣ်ဃုအီၤ, နဘၣ်ဃုဆိယွၤအဘီ, ဃုတုၤလၢအဘၣ်ယွၤအဘီမုၢ်န့ၣ် နဃုနမ့ၢ်ဒိးန့ၢ်ဘၣ်, ဒိးန့ၢ်ဘၣ်မးမၤ, အဝဲန့ၣ် တၢ်ခဲလၢာ်ကမၤဃုာ်သးဒီးနၤလီၤ. အမ့ၢ်ကစၢ်ယွၤကထီပှၤနၤ, ကစၢ်ယွၤ, ပှၤလၢယွၤဃုထၢန့ၣ် ယွၤဆိၣ်ဂ့ၤအီၤလီၤ. ကစၢ်ယွၤကဆိၣ်ဂ့ၤနၤ, ကစၢ်ယွၤန့ၣ်တဖှီၣ်ဘၣ်, နတလိၣ်ဂဲၤဆၢထၢၣ်လၢ ပှၤဂၤတၢ်ထီပာ်ဘၣ်. ကစၢ်ယွၤကထီပာ်နၤ, ကစၢ်ယွၤန့ၣ် ကစၢ်ယွၤပာ်ဟီၣ်ခိၣ်ဒီဘ့ၣ်ညါ ကစၢ်ယွၤမၤသ့လီၤ. ကစၢ်ယွၤထိၣ်ဟူးထိၣ်ဂဲၤပှၤသး, ကစၢ်ယွၤဆိၣ်ဂ့ၤအီၤ, ပှၤလၢယွၤဃုထၢအီၤသ့ၣ်တဖၣ်န့ၣ် ဒ်သိးသရၣ်ကၠီၤစွါအ့သ့ၣ်န့ၣ် ကစၢ်ယွၤဃုထၢ, အိၣ်လၢကီၢ်ပယီၤမၤကစၢ်ယွၤတၢ်မၤတဖှီၣ်န့ၣ်ဧါ, အဟဲထီၣ်လၢပှၤဖှီၣ်လီၤတၢ်တအိၣ်နီတမံၤဘၣ်. တုၤလၢဒိးန့ၢ်ဘၣ်ကစၢ်ယွၤတၢ်ကိးလီၤန့ၣ်ဧါ, မၤဘူၣ်တၢ်ဒီလၣ်လၢဒီကလီၢ်ဒီကလီၢ်န့ၣ်န့ၣ် ဘၣ်မနုၤအဃိလီၤ. ပှၤလၢယွၤဃုထၢန့ၣ် ပှၤဟံးမူဒါလီၤ. မၤ crusade ပှၤလၢအဂၤလၢ အကထိကထိ မၤတၢ်စံၣ်တဲၤတဲလီၤ ဘၣ်မၤဒ်လဲၣ် တၢ်မူအိၣ်လီၤန့ၣ်ဧါ, ပှၤဘျါလီၤ ကစၢ်ယွၤအိၣ်ဒီးပှၤတဂၤန့ၣ် ကစၢ်ယွၤစုအိၣ်ဒီး, အဃိန့ၣ် ပ careful ဃုကနၣ်တၢ်စံၣ်တဲၤတဲလီၤန့ၣ်, မ့ၢ်နကနၣ်ဒီးတၢ်ဖးတံၢ်ဒ်ယကတဲနၤ လီၤပျံၤကၢ ယတလံၣ်နၤဘၣ်, ဘၣ်မနုၤအဃိလဲၣ်, ယအဲၣ်အဃိန့ၣ် ပှၤအဲၣ်နၤအဃိန့ၣ် ပှၤတဲနၤ, ဒ်သိးနကသ့ၣ်ညါ မုၢ်သရၣ်မုၢ်စၤရၤသ့ၣ်တဖၣ်န့ၣ်, တၢ်အိၣ်ဖှိၣ်အိၣ်ယၤကိာ်န့ၣ် ဘၣ်ငါဝဲတလါန့ၣ် အကလီၢ်လၢအကထိညါ, ကစၢ်ယွၤတမ့ၢ်လၢသထ့အိၣ်နီတဂၤဘၣ်, ကမ့ၢ်လၢလါလဲအိၣ်နီတဂၤဘၣ်, ကစၢ်ယွၤမ့ၢ်တဟ့ၣ်အီၤစ့ဘၣ်, တူၢ်ဝဲန့ၢ်လၢတၢ်အိၣ်ဖှိၣ်ခံဖှိၣ်, မလ့ၡါတဖှိၣ်, ဝ့ၢ်တကူတဖှိၣ်န့ၣ်, တၢ်လၢာ်ဘူၣ်လၢာ်စ့ၤဒီဒူၣ်, ကစၢ်ယွၤဆိၣ်ဂ့ၤအဝဲသ့ၣ် အဃိန့ၣ်သ့ၣ်ညါကစၢ်ယွၤန့ၣ်တမ့ၢ်, အဃိန့ၣ် နကမၤတၢ်မၤန့ၣ် နကဘၣ် ပှၤဒုၣ်တၢ်အီၣ်အနံၤ 40, ပှၤဟ့ၣ်လီၤသး, ပှၤဒုၣ်တၢ်အီၣ်တလါတဘျီ, တၢ်အိၣ်ဖှိၣ်ဖိ, ပှၤတၢ်အိၣ်ဖှိၣ်ဖိ ယဟဲနုာ်လၢအဝဲသ့ၣ် ဒီးမးယသ့ၣ်ညါလီၤ. အဝဲသ့ၣ်မ့ၢ်ပှၤလၢအဝဲသ့ၣ်ဘူၣ်ထီၣ်ဘါထီၣ်ယွၤထီဘိလီၤ. တမ့ၢ်အမၤအဘါထီၣ်ယွၤဒ်သိးနလဲၤမၤတၢ်တၢ်ဖံးတၢ်မၤလီၤ. မၤဝဲ, အမၤဝဲပိာ်န့ၢ်ဒၣ်န့ၣ်န့ၣ် မၤဒီး overtime သရၣ်ကၠီစွါန့ၣ် ဟ့ၣ်တၢ်ဆၢကတီၢ်ဒီး ကစၢ်ယွၤန့ၣ် ဘါယွၤ ထဲဖးလံာ်စီဆှံတနံၤ 7 နၣ်ရံၣ် ဘါထုကဖၣ်န့ၣ် 3 နၣ်ရံၣ် 4 နၣ်ရံၣ်, အဃိန့ၣ် နကထံၣ်ဘၣ်တၢ်စိတၢ်ကမီၤ, ထံၣ်ဘၣ်တၢ်စိတၢ်ကမီၤ, ပပှၢ်အံၤ ညါဘီၣ်ဂ့ၤ ယွၤသးစီဆှံမၤတၢ်လၢအပူၤ, အဝဲသုကဘၣ်သ့ၣ်ညါ, တမ့ၢ်လၢနမၤန့ၢ်ဘၣ် နကဘၣ်ယွၤတၢ်ကန့ၣ်, နလိၣ်ဘၣ်ဝဲဒၣ်တၢ်ထီကတၢၢ်ကဒုလၢလီၤဘၣ်နၤ ဝိညာဉ်ဝဲန့ၣ်, ဝိညာဉ်ဝဲန့ၣ် ဝိညာဉ်လၢအတသံဘၣ်, ဝိညာဉ်လၢအမူထီၣ်လၢယ့ၣ်ၡူးမူထီၣ်ဝဲ ဝိညာဉ်ဝဲနီၢ်သးဝဲန့ၣ် ကမူထီၣ်လၢနပူၤ က fire every day ယၤန့ၣ်, နကဘၣ်သ့ၣ်ညါဒၣ်ဝဲန့ၣ်, နလိၣ်ဘၣ်လၢနတၢ်ဘၣ်ကူၣ်သ့ doctor ဘှဲးတမ့ၢ်ဘၣ်. နလိၣ်ဘၣ်ဝဲသးဝဲန့ၣ် လၢကဟဲလီၤလၢနလိၤဒီး နက fire every day ယၤန့ၣ် နက fire every day ကထိၣ်ထိၣ်ဂဲၤနၤ ကဒုးကိၢ်ဒုးဂီၤနၤဒီးကစၢ်ယွၤန့ၣ် ကိးမုၢ်နံၤကိးမုၢ်နၤ အဝဲန့ၣ်က fire လၢနကကိးဝဲန့ၣ် နကတူၢ်ဘၣ်သးစီဆှံအမ့ၣ်အူမ့ၢ်အိၣ်လၢနပူၤန့ၣ် နလိၤန့ၣ်ကိၢ်လိာ်ကိၢ်လီဒီတဂၤလီၤ. သ့ၣ်ညါ န fire ဒီတဂၤလီၤ. တၢ်ဝဲန့ၣ် အဃိန့ၣ် မုၣ်ကီၤလံၢ်ခီဖံး ပှၤဘါယွၤဒ်သိးသိး ပှၤသရၣ်ဒ်သိးသိး အ result တဒ်သိးဘၣ်. ယ့ၣ်ၡူးအသးဝဲန့ၣ် ဟဲအိၣ်လၢပူၤ မ့ၢ်အိၣ်လၢနပူၤ နက fire ယၤန့ၣ် မ့ၣ်အူကကဲၤဝဲလၢနတၢ်အိၣ်မူ မ့ၣ်အူန့ၣ် အကဲၤဆူၣ်အဆူၣ်န့ၣ် ယ့ၣ်ၡူးသံမးယွၤသးဒုးမူထီၣ်က့ၤအီၤ သံသိန့ၣ် နနီၢ်သးလၢအသံန့ၣ် ကသံကမူထီၣ်က့ၤ ကအုၣ်အသးလၢအဂ့ၢ်အကျိၤ အၤမ့ၣ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါ သုတဘၣ်နာ်ကြီသးတဂ့ၤ, လံာ်စီဆှံတဲဝဲ တဘၣ်နာ်သးခဲလၢာ်တဂ့ၤ. ဟါလ့လူယၤ. တဘၣ်နာ်သးခဲလၢာ်တဂ့ၤ. အခဲအံၤမုၣ်ကီၤလံၢ်လံၢ်ပဝဲဒၣ် ကဲထီၣ်မိၢ်လုၢ်ပၢ်လၢ်ခရံာ်ဖိဒူၣ်အတၢ်ဖးလံာ်စီဆှံကၠိတၢ်အိၣ်မူ, ဒီးယဟဲထီၣ်တၢ်န့ၣ်လဲၣ်, ယဟဲထီၣ်လၢဘျၢထံခရံာ်ဖိ ယဟဲထီၣ်လၢတၢ်သ့ၣ်တဖၣ်လီၤ. တုၤမ့ၢ်ယ့ၣ်ၡူးအိးထီၣ်ယမဲာ်သၣ်ချံလီၤ, တၢ်တဘၣ်ဘၣ် ယတူၢ်လိာ်တသ့ဘၣ်. နကကဲတိၤတၢ်လၢယွၤအဂီၢ်လီၤ ယ့ၣ်ၡူး, မ့ၢ်တိၢ်ကီၢ်ဒီးယ့ၣ်ၡူးန့ၣ် နတအိၣ်မူခံကျဲခံဘိဘၣ်, ယံာ်လဲၣ်ငါလဲၣ်ဘၣ်. အၤမ့ၣ်. အဃိန့ၣ် ဃုထၢဒီပုၢ်ဝဲၢ်, နဃုထၢနခိၣ်နနၢ်, နဃုထၢနသရၣ်န့ၣ်, နဃုထၢမ့ၢ်ဘၣ်လၢပှၤလၢအသံလၢသူၣ်လၢသးန့ၣ်, လုၢ်လၢ်န့ၣ်လီၤလၢနၤလၢကစဲဘူး, လီၤလၢဝိညာဉ်ဝဲန့ၣ် ကလီၤလၢနလိၤ, ကလီၤဒီးလၢနဖိလိၤ, တီတံၢ်ယၤဝဲ. တၢ်မ့ၢ်တၢ်တီဟဲခီဖျိလၢကစၢ်ယွၤန့ၣ် တူၢ်လိာ်ဝဲတန့ၢ်ဘၣ်. ဟးကဒိကနၣ်လၢ နတဲအီၤလၢတၢ်မ့ၢ်တၢ်တီန့ၣ် ဒိကနၣ်တန့ၢ်ဘၣ်, ကဟးကနၣ်လၢပူကလီကလီလီၤ. ဒိကနၣ်လၢတၢ်အိၣ်ဖျါလၢဟီၣ်ခိၣ်ပာ်ပနီၣ်, ယွၤန့ၣ်ပာ်ပနီၣ်ပှၤလၢသး, ယွၤကွၢ်ပသး, ပှၤကညီန့ၣ်ကွၢ်မဲာ်သ့ၣ်ညါဒၣ်ဝဲန့ၣ်. Be careful. I don't want to you guys go hell. နနာ်ကစၢ်ယ့ၣ်ၡူးခရံာ် နလုၢ်နပှ့ၤအိၣ်, နတမ့ၢ်လၢနကဘၣ်လဲၤလၢလရာ်ပတီၢ်ဘၣ်. နကဘၣ်လဲၤလၢမူခိၣ်ဘီမုၢ်အိၣ်, နတတၢ်နၤတၢ်န့ၣ်ဘၣ်. အၤမ့ၣ်. နတတၢ်နတၢ်အိၣ်မူဝဲန့ၣ်ဘၣ်. နကဘၣ်လဲၤလၢမူခိၣ်ဘီမုၢ်, နတဘၣ်လဲၤလၢလရာ်ဘၣ်. အဃိန့ၣ်ယတဲနၤ, နမ့ၢ်တစးထီၣ်နတၢ်အိၣ်မူမး တနံၤညါစးထီၣ်, စးထီၣ်, ပီၢ်ယၢ်လီၤက့ၤသး, ပီၢ်ယၢ်လီၤက့ၤသး, တၢ်ပီၢ်ယၢ်တစဲးခံဘၣ် ဒီပုၢ်ဝဲၢ်, anytime လီၤ, ကစၢ်ယ့ၣ်ၡူးခရံာ်တူၢ်လိာ်တၢ်, anytime လီၤ, you have to surrender, surrender in your life. အဃိန့ၣ် ပလီၢ်သးလၢတၢ်သ့ၣ်တဖၣ်န့ၣ်, အဃိန့ၣ် ယတဲယအဲၣ်သု ယတဲသုလၢတၢ်မ့ၢ်တၢ်တီ, အဃိန့ၣ် နဃုထၢ, ဃုထၢ နကွၢ်ဒ်အတၢ်ကတိၤကထီၣ်ကဒံးအီၤ, မုၢ်မုၢ်မဆါနံၤညါ ပှၤဃုအီၣ်ထဲတၢ်ဝံတၢ်ဆၢလီၤ. မုၣ်ကီၤလံၢ်န့ၣ်တဲဝဲ ခ့ယုၢ်ကညီၤထီၣ်ဒ်မုၣ်ကီၤလံၢ်ဟးဃုဝ့ၤဝီၤနၤလၢ ကယုၢ်လီၤနၤ, ကယုၢ်လီၤနၤ, ကပျဲယုၢ်လီၤနၤ အမျိုးမျိုးလီၤ, ကယုၢ်လီၤနၤ အမျိုးမျိုးလီၤ, ကျဲအါဘိလီၤ. ဃုထၢအီၤတၢ်စီတၢ်ဆှံ, ဃုထၢအီၤကစၢ်ယ့ၣ်ၡူးခရံာ်, ဃုထၢအီၤကိးမုၢ်နံၤဒဲး, ဃုထၢအီၤ နကဘၣ်စွဲလန်းဝဲဒၣ်ကစၢ်ယ့ၣ်ၡူးခရံာ်ကိးမုၢ်နံၤ, မ်သုတမ့ၢ်နစွဲလန်းဒၣ်လၢဟီၣ်ခိၣ်တဂ့ၤ, မုၢ်မဆါနံၤညါ ပှၤတဲလၢပှၤဘါကစၢ်ယွၤ ယနာ်ကစၢ်ယွၤ ယဘါကစၢ်ယွၤ, ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ် စံၣ်ဝဲလၢအဖီခိၣ်ဒီးကါအီၣ် ကစၢ်ယွၤဘျုးသ့ၣ်ညါ ကစၢ်ယွၤဒုးကသါဒီးနၤဒ့ခံ, တဲလၢကစၢ်ယွၤဒီး တၢ်ပာ်လံာ်ပာ်ကဲကစၢ်ယွၤတအိၣ်ဘၣ်, တဲလၢကစၢ်ယွၤဒီး တၢ်ယူးယီၣ်ပာ်ကဲတအိၣ်ဘၣ်, တဲလၢကစၢ်ယွၤဒီး ကစၢ်ယွၤဒီး လုၢ်ဒိၣ်ပှ့ၤဒိၣ်ဖဲတၢ်ပျံၤယွၤတအိၣ်ဘၣ်. Why? ဆိကမိၣ်ဝဲဒၣ် တၢ်လၢကစၢ်ယွၤတဂၤန့ၣ် အလုၢ်ပှ့ၤထဲလဲၣ်, တဲလၢကစၢ်ယွၤဒီး စိတ်ဝင်စား ကစၢ်ယွၤကလုၢ်ကထါတမုာ်ဘၣ်, တစိတ်ဝင်စား ကစၢ်ယွၤဘၣ်. ဆိကမိၣ်ဝဲ ဒီပုၢ်ဝဲၢ်, ယတအဲၣ်ဒိးလၢနကဲထီၣ်ပှၤဟးဂီၤဖိလၢသူၣ်ဟံၣ်လၢမဲာ်ခိၣ်ဘၣ်. ကဲထီၣ်ပှၤကူၣ်တၢ်သ့လၢသူၣ်ဟံၣ်လၢလၢၢ်ခိၣ်လၢကစၢ်ယ့ၣ်ၡူးခရံာ် နကဲထီၣ်ပှၤကူၣ်တၢ်သ့အသူၣ်ထီၣ်ကဟံၣ်, စွဲစွဲမြဲမြဲ မ်နသုတမ့ၢ်ဟီၣ်ခိၣ်လုၢ်ဘၢနၤ လၢဟီၣ်ခိၣ်တဟ့ၣ်တၢ်ဆၢကတီၢ်တနံၤဃိးနၣ်ရံၣ်လၢကစၢ်ယွၤအီၤန့ၣ်, နတဟ့ၣ်တၢ်ဆၢကတီၢ်ဘၣ်. နတစိတ်ဝင်စားကစၢ်ယွၤဘၣ်. မ့ၢ် breaking news နစိတ်ဝင်စားဒီး န phone ဖျၢၣ်န့ၣ်ကိးမုၢ်နံၤလီၤ. နအဲၣ်အီၤနလဲၤတၢ်ဟးလီၢ်နကၠီ နလဲၤဖဲလဲၣ်နကၠီ နလဲၤနကွံာ် နအဲၣ်ဝဲကစၢ်ယွၤန့ၣ် ကစၢ်ယွၤတစိတ်ဝင်စားဘၣ်. မ့မ့ၢ်တဲကိးလၢကစၢ်ယွၤဒီး အလုၢ်ဒိၣ်ပှ့ၤဒိၣ်တဘၢဘၢဒီး မုၢ်တနံၤန့ၣ်သ့ၣ်ညါအီၤဒီး ဝဲ ကစၢ်ယွၤတဂၤ တဘျီညါ နဆိကမိၣ်ထံထံ ပှၤတစိတ်ဝင်စားလၢၤဘၣ် ဘၣ်မနုၤအဃိလဲၣ်. သးသ့ၣ်တဖၣ်န့ၣ် လူၤထဲတၢ်ဝံတၢ်နါတၢ်ဖံးတၢ်မၤလီၤ. ပှၤတဲလီၤ breaking news န့ၣ် phone ကွၢ်ဝဲကွၢ်တဘျီဃီလၢအကယၤကယၤ, ပှၤ view လၢအကထိထိ လၢအကလး, ပှၤတဲကစၢ်ယွၤန့ၣ် ပှၤကွၢ်တအိၣ်ဘၣ်. ဒီပုၢ်ဝဲၢ် တၢ်ဝဲန့ၣ်အကတၢၢ်န့ၣ် ကဆှၢသုလၢတၢ်ဟးဂီၤလီၤ. သးသ့ၣ်တဖၣ်သးဝံသးနါလၢာ်လံ. နထၢလီၤကိးမုၢ်နံၤဒဲးန့ၣ် တၢ်ပနီၣ်သ့ၣ်တဖၣ်န့ၣ် ဟဲထီၣ်လၢနတၢ်အိၣ်မူဒံးလီၤ. နဒုးနုာ်အီၤတၢ်မနုၤလဲၣ် တၢ်ဝဲတၢ် နကဲဟီၣ်ခိၣ် နသူၣ်လီၤမနုၤချံလဲၣ်. အဃိန့ၣ် နတၢ်သ့ၣ်ညါ နတၢ်ပာ်သူၣ်ပာ်သး နတၢ်ကတိၤ နတၢ်နၢ်ပၢၢ်န့ၣ် နမ့ၢ်ဖ့နုာ်အီၤကိးမုၢ်နံၤဒဲးလၢဟီၣ်ခိၣ်န့ၣ် breaking news န့ၣ် နတၢ်သ့ၣ်ညါကဟဲထီၣ်ဝဲဒၣ်လီၤ. အဖျ့လီၤ. နတၢ်အိၣ်မူ တၢ်ဟူးတၢ်ဂဲၤကဟဲထီၣ်ကလီၤ အဖျ့လီၤ. နမ့ၢ်ဒုးနုာ်အီၤကစၢ်ယွၤကလုၢ်ကထါန့ၣ် ပှၤလၢအသးပူၤပှဲၤဒီးန့ၣ် အထးခိၣ်န့ၣ်ကတိၤတၢ်လီၤ. နသးပူၤပှဲၤဒီးမနုၤလဲၣ်ဒီးဝဲ နသးပူၤမ့ၢ်ပှဲၤဒီးကစၢ်ယွၤကလုၢ်ကထါ နကတိၤကစၢ်ယွၤကလုၢ်ကထါလီၤ. နသးမ့ၢ်ပှဲၤဒီး breaking news န့ၣ် နကတိၤဝဲဒၣ် breaking news နကတိၤဝဲဒၣ်ထံက့ၢ်ကီၢ်ဂ့ၢ်လီၤ. ဒီးဝဲ ဒီပုၢ်ဝဲၢ် ယမ့ၢ်တဲလီၤထံဂ့ၢ် ယတဲလီၤကလဲၤလီၤလၢထံဂ့ၢ်ကီၢ်ဂ့ၢ်, ထံဂ့ၢ်ကီၢ်ဂ့ၢ်န့ၣ် လံာ်စီဆှံပူၤအိၣ်လီၤ. ခီဖျိလၢအဝဲသ့ၣ် လံာ်ကယၤကိးဆၢဒိၣ် 3 န့ၣ် ဆၢဖိ 1 န့ၣ် ခီဖျိလၢအအိၣ်ဒီးတၢ်သူၣ်လီၤသးကွံလၢဟီၣ်ခိၣ်အဃိ ကစၢ်ယွၤတဟ့ၣ်အီၤဘၣ်. အိၣ်ဒီးတၢ်သူၣ်က့သးကါ, တၢ်ဒုးန့ၣ်အိၣ်လၢကစၢ်ယွၤအအိၣ်. အၤမ့ၣ်. ဆိကမိၣ်နအိၣ်ဘၣ်လၢခိၣ်နၢ်လၢ ဒ်သိးစီၤဒၤဝံးဧါ ဝိညာဉ်ဖးက့ၤ, နအိၣ်ဘၣ်လၢစီၤစီလူး နီၢ်သးအဖးက့ၤဧါ, နမ့ၢ်နီၢ်သးအပၢ်ဒံးဒၣ်, နမ့ၢ်အိၣ်ဘၣ်လၢစီၤစီလူးအနီၢ်သးအပၢ်ဒီး မုၢ်တနံၤနသံလၢာ်လီၤ. နတပူၤဖျဲးဘၣ်. နမ့ၢ်အိၣ်ဘၣ်ဒီးစီၤဒၤဝံး ပှၤဟဲလၢပှၤတဂ့ၤပှၤတဝါ ပှၤတကျၢတကျါ ပှၤတူၢ်ပျၢ်ပျၢ် ပှၤစံၣ်ပှၤကမၣ်ဂ့ၢ် တၢ်အိၣ်မူဂ့ၤထီၣ်ခဲလၢာ်လီၤ. ဒိးန့ၢ်ဘၣ်ထံကီၢ် ဒိးန့ၢ်ဘၣ်တၢ်မၤနၢၤ ဒိးန့ၢ်ဘၣ်မၤနၢၤဘၣ်ဂ့ၤ ဒုၣ်ဒါခဲလၢာ်လီၤ. ဒုၣ်ဒါလၢမၤတံၢ်နၤ ဟုၣ်န့ၢ်နကျိၣ်နစ့ ဒုၣ်ဒါလၢအဟုၣ်န့ၢ် နတၢ်ထူးတၢ်တီၤ နတၢ်အိၣ်ဆူၣ်အိၣ်ချ့ နပျဲသ့လီၤဒီးသ့ဒီး ကလ့ၢ်ဘၣ်ဒိ ဒီးသူၣ်ဘၣ်ဒိဒီး ပျဲလီၤဒီးဘီထူ ဒီးပသိၣ်ဘၣ်ဒိန့ၣ် နမ့ၢ်အိၣ်လၢစီၤဒၤဝံးအတၢ်အိၣ်မူ အဝိညာဉ်ဖီလာ် ဝိညာဉ်ဖးက့ၤဖီလာ်န့ၣ် နကထူၣ်ဖျဲးထီၣ်ခဲလၢာ်လီၤ. အၤမ့ၣ်. နက fire လုၢ်လၢ်သ့ၣ်တဖၣ်န့ၣ် မုၣ်ကီၤလံၢ်လၢအဟုၣ်န့ၢ်နကျိၣ်နစ့ မုၣ်ကီၤလံၢ်လၢဟုၣ်လၢနတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် နကဒိးန့ၢ်ခဲလၢာ်လီၤ. ကစၢ်ယွၤန့ၣ် အသးန့ၣ် ကလီၤလၢနလိၤ, နတၢ်အိၣ်မူန့ၣ် ကကပီၤထီၣ် နတၢ်အိၣ်မူသကဲးပဝးန့ၣ် ကဂ့ၤထီၣ် နတၢ်အိၣ်မူန့ၣ် ကအဲၣ်မ့ၢ်ကစၢ်, နတၢ်အိၣ်မူန့ၣ် နကမ့ၢ်ပှၤလၢအမၤနၢၤဂ့ၤ မုၣ်ကီၤလံၢ်တၢ်လ့ပစီ နတၢ်အိၣ်မူန့ၣ် ကမ့ၢ်ပှၤလၢအမၤနၢၤတၢ်ကိးမုၢ်နံၤလီၤ. အၤမ့ၣ်. အဃိန့ၣ် အဲၣ်ကစၢ်ယွၤထဲလဲၣ် စီၤဒၤဝံး ဘါထီၣ်ယွၤတနံၤ 70 တကးဒံးဘၣ်န့ၣ် တဲဝဲမ်နသုတဒုးဟးထီၣ်ယွၤသးစီဆှံဒီး အိ ယွၤသးန့ၣ်မ့ၢ်တအိၣ်ဘၣ်န့ၣ် အကမၤတၢ်တမံၤမံၤန့ၣ် တဲဒၣ်ဒီးကစၢ်ယွၤဃ့ဝဲ ကစၢ်ယွၤမ့ၢ်မၢမးအဝဲလဲၤမၤ တမ့ၢ်လၢအကစၢ် emotion မၤဘၣ်. အဃိန့ၣ် နမ့ၢ်န့ၢ်လီၤခိၣ်နၢ်ယါန့ၣ် ဟၤလ့လူယၤ, နကနၢ်ပၢၢ်ဝဲဒၣ် တၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ယွၤ. အၤမ့ၣ်. အဃိန့ၣ် လၢတနံၤညါအံၤန့ၣ် ယအဲၣ်ဒိး နအိၣ်ဒီးနလုၢ်နပှ့ၤ လၢကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်ဝံၤလံ, ဒီးမ်နသုတသူအီၤလၢ တၢ်ကလီကလီ, နဒိးန့ၢ်ဘၣ်တၢ်ဆၢကတီၢ်န့ၣ်, အၤမ့ၣ်. မ်နကသူအီၤလၢကစၢ်ယွၤအလၤကပီၤအဂီၢ်, မ်နကသူအီၤလၢကစၢ်ယွၤအဘီအမုၢ်အဂီၢ်, မ်နကသူအီၤ လၢနတၢ်အိၣ်မူအပူၤ, လၢနကကဲထီၣ် နမ့ၢ်ပှၤလၢအဆီတလဲက့ၤဟီၣ်ခိၣ်သ့ၣ်တဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤနၤ, မ်ကစၢ်ယွၤကဆိၣ်ဂ့ၤနဟံၣ်ဖိဃီဖိ, မ်ကစၢ်ယွၤကဆိၣ်ဂ့ၤ ပှၤလၢ ဘူးနတံၢ်, ဆွေမျိုး, နမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်လၢ ကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်ဝံၤလံနီၤ. အဃိန့ၣ် ဃုထၢန့ၣ် အၤမ့ၣ်. မ်ကစၢ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်. ဟါလ့လူယၤ. ယွၤဆိၣ်ဂ့ၤ. God bless you all.